တဂီၤညါအံၤ ပကတဲသကိးဘၣ်ဃးဒီး တၢ်ရ့လိာ်သးဒီးကစၢ်ယွၤဒီးတၢ်ထုကဖၣ်န့ၣ် ဘၣ်မနုၤဃိလၢအရ့ဒိၣ်လဲၣ်. အဆိယအဲၣ်ဒိး ဟ့ၣ်နၤတၢ်အဒိကဲအံၤ, လၢပူၤကွံာ်လၢညါဖးယံာ်လံန့ၣ် ပှၤအိၣ်တဂၤ အဝဲအပာ်အဲၣ်တီ, ပာ်အဲၣ်တီလၢ ဆၢကတီၢ်တုၤဃီၤန့ၣ် အဝဲဒၣ် အကဘၣ်လဲၤဒိးစဲးနုာ်လီၤလၢလဲၤထီၣ်ကၠိလၢကီၢ်ချၢ, သုဘၣ်သ့ၣ်ညါနီၤ ဆၢကတီၢ်ဖဲန့ၣ်အခါန့ၣ် ပကကိးကၠိလိာ်သးလၢ Facebook လၢ Messenger ဒ်သိးလၢ phone ကဲအံၤ လီတဲစိဆၢကတီၢ်ခါအံၤ တမ့ၢ်ဒ်န့ၣ်ဘၣ်. နလဲၤလၢကီၢ်ချၢ ဒီနံၣ်မး နန့ၢ်ဒိးန့ၢ်လိာ်သးလံာ်ပရၢတဘျီတဘျီလီၤ. နကဘၣ်ကွဲးအိၣ်သကိးလိာ်သးလၢလံာ်ပရၢ မ့ၢ်ဘၣ်ထံၣ်လိာ်သး 2 နံၣ် 3 နံၣ်မး ဟဲက့ၤထီၣ်ကၠိဖျိမးထံၣ်လီၤက့ၤသး. အဃိန့ၣ် ပှၤတဂၤအံၤ ကနၣ်ဝဲသးမ့ၢ်လဲၤဒိးစဲးဒုး ဖဲန့ၣ်အခါန့ၣ် ပှၤလဲၤဒိးစဲးနုာ်ဒီဒူၣ်လၢကလဲၤထီၣ်ဘၣ်ကၠိလၢကီၢ်ချၢ, အသကိးလဲၤ, နအဝဲန့ၣ်ဆၢတဲာ်လီၤသးလၢကနၣ်ဝဲသးတလဲၤဘၣ်. ဘၣ်မနုၤဃိလဲၣ် သးမ့ၢ်လဲၤဒုး သးတဖျီဘၣ်သးဒီးသးတၢ်အဲၣ်တီတဂၤအံၤဘၣ်. ဘၣ်မနုၤဃိလဲၣ် သးမ့ၢ်ဒိးစဲးဒုး သးကဖျိဖျိလၢဒုး သးကလဲၤထီၣ်ကၠိကီၢ်ချၢလၢန့ၣ် ဘၣ်သ့ၣ် ကအိၣ်ကၠီၤစုၤလိာ်သး, တၢ်ရ့လိာ်သးတအိၣ်လၢၤဘၣ်, အိၣ်ကၠီၤစုၤလိာ်သး ယံာ်ထီၣ်ယံာ်ထီၣ်လၢဒုး သးအိၣ်လီၤသးစှၤလီၤက့ၤသ့, အဝဲတဂၤသးအိၣ်အံၤလၢ ပှၤပိာ်မုၣ်လၢအဝဲတဂၤ, အဝဲတဂၤသးအိၣ်အံၤလၢတဂၤသ့. အဃိန့ၣ် အဝဲဆၢတဲာ်သးလၢတလဲၤနုာ်ဒိးစဲးဒီးလဲၤထီၣ်ကၠိလၢကီၢ်ချၢဘၣ်, အဝဲအိၣ်တီလီၤ ခီဖျိတၢ်ဂ့ၢ်ဝဲန့ၣ်. မ့မ့ၢ်လၢအသမူသကိးတနီၤဒူၣ်န့ၣ် ဒိးစဲးဖျိန့ၣ် ဖျိတနီၤဒူၣ်န့ၣ်လဲၤ, လဲၤထီၣ်ကၠိလၢကီၢ်ချၢလၢဒုး, ဒီးမ့ၢ်တဲလၢဖုၣ်န့ၣ် သကိးဒူၣ်န့ၣ် ပာ်အဲၣ်တီအံၤလၢအသီလဲၤကၠီလီၤ, န့ၢ်တၢ်အဲၣ်တီလၢအသီလဲၤကၠီလီၤ, တၢ်အိၣ်ကၠီၤစုၤလိာ်သး, တၢ်လၢတၢ်ရ့လိာ်သးနီၤ, ကယဲၢ်တၢ်လၢတၢ်ရ့လိာ်သးတခါတခါန့ၣ် နကဘၣ်ထံၣ်လိာ်သးမဲာ် နကဘၣ်ကတိၤတၢ်, ကတိၤသကိးတၢ်ကိးနံၤဒဲးလီၤ. နမ့ၢ်အိၣ်ကၠီၤစုၤ ကၠီၤစုၤ ကၠီၤစုၤလၢဒ်ယံာ်ဒ်ကၠီၤစုၤထီၣ်လီၤ. ဒ်သိးဟ့ၣ်နၤဒိနသကိး, နသကိးလၢအပူၤကွံာ်လၢနရ့ဘၣ်ဒီးအိၣ်ယၤဒ်သိးလၢဖိသၣ်ခါဒိၣ်ထီၣ်ဖိတပူၤဃီ, လၢခံလၢဒုး ယံာ်ထီၣ်ယံာ်ထီၣ်လၢဒုးန့ၣ် နတပီထံၣ်အမဲာ်လၢၤဘၣ် နသကိးတဂၤအံၤ, နသကိးတဒူၣ်အံၤ, တနီၤအကျါ, မ့တမ့ၢ်လၢညါန့ၣ်ဟဲ နဒၢးမးမး ဟဲအီၣ်မ့ၤမးမးလီၤ. နာ်က့ပူၤကွံာ် 3 နံၣ်တီၢ်ပူၤအံၤ တပီထံၣ်လၢၤဘၣ်, တပီဟဲအါအါလၢၤဘၣ်, ဒီးအနံၣ်အါလါအါထီၣ်လၢဒုးန့ၣ်, နတူၢ်ဘၣ်လၢနတၢ်ရ့လိာ်သးန့ၣ်န့ၣ် စးထီၣ်ကၠီၤစုၤထီၣ် ကၠီၤစုၤထီၣ် ကၠီၤစုၤထီၣ် အကၠီၤစုၤထီၣ်တံၢ်တံၢ်လီၤ. ဘၣ်မနုၤဃိလၢဘၣ်ကၠီၤစုၤထီၣ်လဲၣ်, ခီဖျိလၢ နတထံၣ်လိာ်သးမဲာ်ကတိၤသကိးတၢ်ကိးနံၤဒဲးဒ်သိးလၢညါလၢၤဘၣ်. အဃိန့ၣ် တမံၤဃီလီၤ ကစၢ်ယွၤန့ၣ်ဒ်န့ၣ်တမံၤဃီလီၤ. ဖဲပတဲဝဲဒၣ်တၢ်ရ့လိာ်သးဒီးကစၢ်ယွၤ တၢ်ထုကဖၣ်, တၢ်ထုကဖၣ်ဒီးခီပညီတၢ်ကတိၤတၢ်ဒီးကစၢ်ယွၤ, တၢ်တဒူၣ်အံၤန့ၣ် နမ့ၢ်တမၤအီၤကိးနံၤဒဲးဘၣ်, နမ့ၢ်တမၤအီၤကိးနံၤဒဲးဘၣ် ယံာ်ထီၣ်ယံာ်ထီၣ်လၢန့ၣ် နစးထီၣ်အိၣ်ကၠီၤစုၤ ကၠီၤစုၤ ကၠီၤစုၤထီၣ်ဒီးကစၢ်ယွၤတံၢ်တံၢ်လီၤ. ဒ်ကၠီၤစုၤဒ်ယံာ်ထီၣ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 ်လၢဒ်န့ၣ် မုၢ်ကအိၣ်တနံၤလၢတၢ်ရ့လိာ်ဝဲန့ၣ် တၢ်ရ့လိာ်သးဝဲန့ၣ်ကကတၢၢ် အဝဲဒၣ်တမ့ၢ်လၢ ကစၢ်ယွၤမၤကတၢၢ်ဝဲဘၣ်လၢ ပှၤဟီၣ်ခိၣ်ဖိဂၤန့ၣ်မၤကတၢၢ်ဝဲ, ဘၣ်မနုၤဃိလဲၣ် ကၠီၤစုၤထီၣ် ကၠီၤစုၤထီၣ်, အဃိန့ၣ် တၢ်ရ့လိာ်သး, တၢ်ရ့လိာ်သးကိးကလုာ်ဒဲးန့ၣ်န့ၣ် နကဘၣ်သူတၢ်ဆၢကတီၢ်ဘူးဘူး ဖဲဖဲအံၤ အဝဲဒၣ်ကိးနွံဒဲး ပှၤသးစၢ်လၢဟဲဖဲတနွံတဘျီ, ခီဖျိလၢဟဲကိးနွံဒဲး ကိးနွံဒဲး ကိးနွံဒဲး, ဒီးပတၢ်ရ့လိာ်သးန့ၣ် ဘူးထီၣ်ဘူးထီၣ်ဒီး အဂံၢ်ဘါန့ၣ် ဆူၣ်ထီၣ်ဆူၣ်ထီၣ်ကွ့ၢ်ကွ့ၢ်လီၤ. အပတီၢ်တုၤဒၣ်လဲာ်လၢ ပကျ့ၣ်လိာ်သးမဲာ်လၢထံၣ်လၢထံၣ်န့ၣ် ပသ့ၣ်ညါလိာ်သး, အဝဲဒၣ်တၢ်လိၣ်ဘၣ်ပှၤတဂၤ တၢ်လိၣ်ဘၣ်ပှၤတဂၤ အဲၣ်ဒိးတဲမတၤမတၤ, အဃိန့ၣ် သုထံၣ်လၢတၢ်ရ့ဒိၣ်ရ့ထဲလဲၣ်လၢ နမ့ၢ်တသူတၢ်ဆၢကတီၢ်ဒီးကစၢ်ယွၤနီတဘျီဘၣ်. ဒ်သိးပဟ့ၣ်တၢ်ဒိပှၤဟီၣ်ခိၣ်ဖိန့ၣ်, မ့ၢ်အိၣ်ကၠီၤစုၤလိာ်သး တရ့လိာ်သး ယံာ်ထီၣ်ယံာ်ထီၣ်ယံာ်ထီၣ်လၢန့ၣ် မုၢ်တနံၤလၢန့ၣ် တၢ်ဘၣ်ထွဲလိာ်သးန့ၣ် ကတၢၢ်ဖဲန့ၣ်လီၤ. အဃိန့ၣ် တမံၤဃီလီၤ နတၢ်ရ့လိာ်သးဒီးကစၢ်ယွၤန့ၣ်န့ၣ် နမ့ၢ်တမၤအီၤ ကိးနံၤဒဲးဘၣ် ကိးနံၤဒဲးဘၣ်နီၤ, နတကတိၤတၢ်ဒီး နတဖးဝဲဒၣ်လံာ်ပရၢ, တၢ်ပှၤလၢပျၢၤန့ၣ် ပဟ့ၣ်အဒိလၢညါန့ၣ်န့ၣ် နရ့လိာ်သးန့ၣ်န့ၣ် နဖးလိာ်သးလံာ်ပရၢ, မ့ၢ်ဧါ, ဟ့ၣ်အဒိသးပှၤဒီတၢ်အဲၣ်တီန့ၣ် ဖးလိာ်သးလံာ်ပရၢ, အဃိန့ၣ် ကစၢ်ယွၤန့ၣ်ကွဲးန့ၢ်ပှၤလံာ်ပရၢယံၤ, နလံာ်ပရၢတဘ့ၣ်ဒိၣ်စဲးဖိနီၤ, ကဲလံာ်စီဆှံဒီဘ့ၣ်နီၤ, လံာ်ပရၢလၢဘၣ်ဃးဒီး ကစၢ်ယွၤန့ၣ် မ့ၢ်ကစၢ်ယွၤဒ်လဲၣ်, ကစၢ်ယွၤတၢ်အဲၣ်ပှၤဟီၣ်ခိၣ်ဖိ, ကစၢ်ယွၤဟဲပှ့ၤက့ၤပှၤ, ကစၢ်ယွၤကွဲးန့ၢ်ဝဲလံာ်ပရၢ ပကဘၣ်အိၣ်မူ, ဘၣ်သးဝဲဒၣ်လၢပကအိၣ်မူပှဲၤဒီးတၢ်မၤနၢၤဖဲအဃိန့ၣ်န့ၣ် ကွဲးနဲၣ်ဝဲကျဲမတၤလၢပကဘၣ်အိၣ်မူကကလဲၣ်လၢဟီၣ်ခိၣ်ချၢအံၤ, ကစၢ်ယွၤတၢ်ဘၣ်သးကကလဲၣ်. အဃိန့ၣ် ပဘၣ်ဖးလံာ်ပရၢ, ပဖးလံာ်ပရၢအဃိန့ၣ် ပသ့ၣ်ညါအါထီၣ်ဘၣ်ဃးဒီးကစၢ်ယွၤ, ပသ့ၣ်ညါအါထီၣ်ဘၣ်ဃးဒီး ကစၢ်ယွၤတၢ်နဲၣ်ကျဲ, အဃိန့ၣ် ကိးနံၤဒဲးန့ၣ်န့ၣ် ပကဘၣ်ဘါထုကဖၣ် ကတိၤတၢ်ဒီးကစၢ်ယွၤ, ကနၣ်ကစၢ်ယွၤကလုၢ်, ဒီးပကဘၣ်ဖးဝဲဒၣ်ကစၢ်ယွၤလံာ်ပရၢ, ပဘၣ်ဖးဝဲဒၣ်လံာ်စီဆှံ, အန့ၣ်ဘျီန့ၣ် ပတၢ်ရ့လိာ်သးဒီးကစၢ်ယွၤန့ၣ် ကဘူးထီၣ်ဘူးထီၣ်ဘူးထီၣ် အါထီၣ်အါထီၣ်ဒီးကဆူၣ်ထီၣ်ဆူၣ်ထီၣ်, ဂံၢ်ဘါကဆူၣ်ထီၣ်ကွ့ၢ်ကွ့ၢ်နီၤ. ယအဲၣ်ဒိးဖးပၠးသုဖဲ ယိၤၡူ, လံာ်ယိၤၡူအခိၣ် 1 ဆၢဖိ 7 တုၤလၢ 8, ယိၤၡူအခိၣ် 1 ဆၢဖိ 7 တုၤလၢ 8. ဟဲပာ်ဆူၣ်နသး, ဒီးအိၣ်ဒီးတၢ်သးဒူတက့ၢ်. ဒီးမၤလီၤတံၢ်နသးလၢနစူၢ်တၢ်သိၣ်တၢ်သီခဲလၢာ်လၢယခ့ယပှၤစီၤမိၤၡ့ဟ့ၣ်လီၤနၤန့ၣ်တက့ၢ်. ဆူစုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, တဘၣ်ဃၣ်ကပၤကွံာ်နသးလၢအီၤတဂ့ၤ. ဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်ညီထီၣ်လီၤ. ပှၤအဲၣ်ဒိးအိၣ်မူဘီၣ်ထီၣ်ညီထီၣ်ပှဲၤဂၤလဲၣ်, ယူၤထီၣ်စု မ့ၢ်အဲၣ်ဒိးအိၣ်မူဘီၣ်ထီၣ်ညီထီၣ်န့ၣ်န့ၣ်, တဲဒၣ်ကစၢ်ယွၤကလုၢ်ကထါဖဲန့ၣ်, ဆူစုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, တဘၣ်ဃၣ်ကပၤကွံာ်နသးလၢအီၤတဂ့ၤ. ဆၢဖိ 8, ပလီၢ်နသးလၢလံာ်တၢ်သိၣ်တၢ်သီအံၤ ကဘၣ်တၢ်ဖးအီၤထီဘိ. ပှၤကိးဂၤဒဲးတဲ ဖးအီၤထီဘိ လၢသုတၢ်ဘူၣ်တၢ်ဘါအပူၤတက့ၢ်. မၤလိဆိကမိၣ်အီၤမုၢ်ဆါ ဆဲးလၢမုၢ်နၤ, ဒီးမၤလီၤတံၢ်လၢနကစူၢ်တၢ်ကွဲးအသးလၢအပူၤ ကိးထံၣ်ဒဲးန့ၣ်တက့ၢ်. အန့ၣ်ဒီးနကဘီၣ်ထီၣ်ညီထီၣ်, ဒီးနမၤတၢ်ခဲလၢာ်ကကဲထီၣ်လိၣ်ထီၣ်ဝဲလီၤ. ပၢ်ကစၢ်ယွၤန့ၣ် ဘၣ်သးဝဲဒၣ်လၢအဖိအလံၤန့ၣ် ကဘီၣ်ထီၣ်ညီထီၣ်, ဒီးတၢ်မၤန့ၣ်ခဲလၢာ်န့ၣ် ကလိၣ်ထီၣ်ကဲထီၣ်ဝဲ. အဃိန့ၣ် အဝဲကွဲးန့ၢ်ဝဲလံာ်ပရၢ လၢပကဘၣ်ဖး ဒီးမၢလီၤဝဲ လၢအဝဲဒၣ် ပကဘၣ်ဆိကမိၣ်အကလုၢ်ကထါ မုၢ်နံၤဒီးမုၢ်နၤ, ဆဲးဒီးမုၢ်နံၤဒီးမုၢ်နၤ, ဖးလၢဒုးဆိကမိၣ် ဒီနံၤဒီနၤဆိကမိၣ်ထွဲ, ယကတဲအါလီၤကဘၣ်ဃးဒီး ပဘၣ်ဆိကမိၣ်ကစၢ်ယွၤကလုၢ်ကထါ ဆဲးလၢမုၢ်နံၤဒီးမုၢ်နၤန့ၣ်, ပတဲအီၤခဲကတစဲးဖိ. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် ဒိလီၤသးလၢတလးမူးပိာ်ခွါ နၤယၤယၤန့ၣ်န့ၣ် ပှၤစူၢ်နာ်တၢ်ဖိန့ၣ် ကစၢ်ယ့ၣ်ၡူးခရံာ်ဒိလီၤဝဲလၢတလးမူးပိာ်မုၣ်, ဒီးမုၢ်တနံၤန့ၣ်န့ၣ် တၢ်ဖျီအမူး, ဖဲကစၢ်ယ့ၣ်ၡူးခရံာ်ဟဲက့ၤလီၤန့ၣ် ပကိးလၢတၢ်ဖျီအမူး. အဃိန့ၣ် ယဟ့ၣ်နၤတၢ်ဒိလၢအခီၣ်ထံးပှၤမုၢ်ကၤန့ၣ် တဲဝဲဒၣ်သးမ့ၢ်အိၣ်ကၠီၤစုၤ ကၠီၤစုၤယံာ်ထီၣ်ဒီး တၢ်တၢ်တီဒီး တၢ်တဖျီဘၣ်သးဒီးလၢၤဘၣ်. ဒီးမ့ၢ်ကဲဃဲၤ အဝဲ အသကိးဒူၣ်န့ၣ် လၢလဲၤလၢကီၢ်ချၢဒူၣ်ဒီး ဖျီသးပှၤလၢအဂၤဒီး တဖျီ ခီပညီပာ်အဲၣ်တီအံၤလၢအသီမးနီၤ. အဃိန့ၣ် အဝဲန့ၣ်ကန့ၣ်လီၤ ပမ့ၢ်နသုထံၣ်လၢအတၢ်လီၤဘၣ်ယိၣ်ထဲထဲလဲၣ် ဖဲနပတုာ်ရ့လိာ်သးဒီးကစၢ်ယွၤန့ၣ် နသးထီၣ်ကၠီၤစုၤထီၣ် ကၠီၤစုၤထီၣ် ကၠီၤစုၤထီၣ်လၢဒ်န့ၣ် မုၢ်တနံၤဘၣ်သ့ၣ်နကလဲၤဖျီသးဒီးလၢ ဟီၣ်ခိၣ်တဖျၢၣ်အံၤ နကလဲၤဖျီသးလၢကါဟီဧါ, လၢဒၢးဟီဧါ, လၢတၢ်မၤဟီဧါ, လၢစ့ဟီဧါ, လၢမံၤဟူသၣ်ဖျါဟီဧါ, နကလဲၤဖျီသးလၢတပၤ, လၢတၢ်မုာ်တၢ်ပျီလၢန့ၣ်တပၤဝဲ, နကၠီၤစုၤထီၣ် ကၠီၤစုၤထီၣ်, နသးအိၣ်လၢဟီၣ်ခိၣ်တဖျၢၣ်အံၤလံ, နတအဲၣ်ဒိးပာ်ထီၣ်ဟီၣ်ခိၣ်တဖျၢၣ်အံၤလၢၤဘၣ်, နတအဲၣ်ဒိး နတူၢ်ဘၣ်လၢနတ ready ဒံးဘၣ်လၢနကက့ၤအိၣ်ဒီးကစၢ်ယွၤအခီၣ်ထံး, ခီဖျိလၢ နတၢ်ရ့လိာ်သးန့ၣ် ကၠီၤစုၤထီၣ် ကၠီၤစုၤထီၣ်လၢန့ၣ် နလဲၤထံၣ်ပိာ်မုၣ်လၢအသီတဂၤလၢမ့ၢ်ဟီၣ်ခိၣ်တဖျၢၣ်အံၤလၢနအဲၣ်ဒိးစးထီၣ်ပာ်အဲၣ်တီဒီးဟီၣ်ခိၣ်တဖျၢၣ်အံၤ, အဃိန့ၣ် တၢ်ရ့လိာ်သးဒီးကစၢ်ယွၤတၢ်ဘါထုကဖၣ်န့ၣ် အရ့ဒိၣ်ထဲထဲလဲၣ်, အန့ၣ်န့ၣ် အဃိန့ၣ် ပှၤတဂၤအံၤ အဝဲ အသ့ၣ်ညါဝဲအဃိန့ၣ် တလဲၤဝဲဘၣ်ဒံးဧါ, အဃိန့ၣ် ဒ်သိးလၢကဖျီဘၣ်သးဒီးတၢ်အဲၣ်တီ, ဒီး ယကဖးဖဲစံးထီၣ်ပတြၢၤ 1 ဆၢဖိ 1 တုၤလၢ 2 န့ၣ်န့ၣ် ကစၢ်ယွၤကလုၢ်ကထါ အၢၣ်လီၤအီလီၤပာ်ဒ်လဲၣ် ဖဲစံးထီၣ်ပတြၢၤ 1 ဆၢဖိ 1 တုၤလၢ 2 ပှၤလၢအတတူၢ်လိာ်ပှၤတတီတလိၤသ့ၣ်တဖၣ်အတၢ်ဟ့ၣ်ကူၣ်ဟ့ၣ်ဖး, ပှၤလၢအတလူၤပိာ်ထွဲပှၤတၢ်ဒဲးဘးဖိသ့ၣ်တဖၣ်အတၢ်သိၣ်လိသီလိအခံ, ဒီးပှၤလၢအတမၤဘၣ်ထွဲလိာ်အသးဒီး ပှၤလၢအဒုၣ်ဒွဲၣ်ကစၢ်ယွၤတဖၣ်န့ၣ် မ့ၢ်ပှၤဘၣ်ဆိၣ်ဂ့ၤနီၢ်နီၢ်လီၤ. ပှၤတလုာ်မ့ၢ်ပှၤဘၣ်ဆိၣ်ဂ့ၤ, လံာ်စီဆှံအၢၣ်လီၤပာ်စၢၤဝဲဒ်န့ၣ် ဘျၢဆၢဖိ 2 ပှၤတကလုာ်န့ၣ် အမၤသးဒ်လဲၣ်. မုၢ်လၢ်ဝဲလၢတၢ်ဒိကနၣ်ယွၤအတၢ်သိၣ်တၢ်သီအပူၤ, ဒီးဆိကမိၣ်ဝဲယွၤအတၢ်သိၣ်တၢ်သီ မုၢ်ဆါစဲးလၢမုၢ်နၤလီၤ. ကဒီးလံနီၤ, ကစၢ်ယွၤဘၣ်သးဝဲဒၣ်လၢ ပကဆိကမိၣ်ကစၢ်ယွၤကလုၢ်ကထါန့ၣ် မုၢ်ဆါစဲးလၢမုၢ်နၤ, အန့ၣ် သုသ့ၣ်ညါကဲအကျီၢ်န့ၣ် အဝဲ အအီၣ်, အီၣ်ဒၣ်ဝဲလၢ အအ့ၣ်က့ၤဝဲလၢဒ်န့ၣ် တုၤလၢ အယုၢ်နုာ်ဝဲတတီၤလၢ အမ့ၢ်အဲၣ်ဒိး အ့ၣ်က့ၤဒီးဘျီန့ၣ်န့ၣ် အဝဲဟဲက့ၤ ပာ်ထီၣ်ဒီးဝဲလၢကိာ်ပူၤလၢဒုး က့ၤဂံၢ်အီၣ်ဒီးဝဲဒီးကန့ၣ်သ့. အဃိန့ၣ် တမံၤဃီလီၤ အဝဲဒၣ်ကစၢ်ယွၤကလုၢ်ကထါန့ၣ် ပဘၣ်မၤယၤန့ၣ်လီၤ. ပဖးဟ့ၣ်အဒိကစၢ်ယွၤကလုၢ်ကထါတဲဝဲဒၣ် ကယဲၢ်တၢ်သၣ်လၢဟးထီၣ်လၢနကိာ်ပူၤန့ၣ် နကက့ၤအီၣ်ဘၣ်ယီၤလီၤ. န့ၣ်လၢနဆိကမိၣ် မုၢ်ဆါဒီးမုၢ်နၤ, တၢ်တခါအံၤဒုး ဘၣ်ပလီၢ်ကိာ်ပူၤ လၢညါ မ့ၢ်အိၣ်ဒီး အ့ၣ် ယီၢ်ဒ့ဆါညါ ယီၢ်ဒ့ဆါညါ, အ့ၣ်ဒီးတၢ်တခါ ယီၢ်ဒ့ဆါထီၣ်တပှၢ်တၢၢ်, တနီၤဒုး သးလီၤဘှံးသးကသံလီၤ, သးလီၤဘှံးသးကသံလီၤ. သးတကျၢၤတကျးဘၣ်, သးတကျၢၤတကျးဘၣ်, လၢတကျၢၤတကျးဘၣ်တပှၢ်တၢၢ်, လၢတကျၢၤတကျးဘၣ်န့ၣ် ဘၣ်တဲလၢအိၣ် ယမ့ၢ်ကစၢ်ယွၤအဖိဧါ, ယတသန့ၤထီၣ်ယသးဒီး ယကစၢ်တၢ်သ့တၢ်ဘၣ်အံၤ သန့ၤထီၣ်သးဒီးကစၢ်ယွၤ လၢကမၤစၢၤယၤ, လၢကဟ့ၣ်ယၤတၢ်သ့တၢ်ဘၣ်, ယကစံးထီၣ်ပတြၢၤလၢကစၢ်ယွၤ, ကစၢ်ယွၤကလုၢ်ကထါ နဖးတထံၣ်တထံၣ်န့ၣ်န့ၣ် နက့ၤဆိကမိၣ်, meditate လၢကလီကလီတဲဒၣ် meditate on his law day and night, ဒီနံၤဒီးဒီနၤ, ကစၢ်ယွၤကလုၢ်ကထါတဲဝဲဒၣ် ပျၢ်လိာ်သးတၢ်ကမၣ်, ဒီးပၢ်ကစၢ်ယွၤကပျၢ်ပတၢ်ကမၣ်, စၢဃာ်ပှၤတၢ်ကမၣ်တဂ့ၤ, မ့တမ့ၢ်န့ၣ် အကတြီဃာ်ဝဲဒၣ်နတၢ်ထုကဖၣ်, အီ ဟဲက့ၤဆိကမိၣ်ဒီး ပှၤတဂၤဒုးတအဲၣ်ဒိးပျၢ်တၢ်ကမၣ်နီတစဲးဘၣ်, နာ်က့ဒီး တြီဃာ်ဒီးလၢတၢ်ထုကဖၣ်ဒီးလၢ ဘၣ်ပျၢ်တၢ်ကမၣ်, ဘၣ်ဆၢတဲာ်လၢပျၢ်တၢ်ကမၣ်, ပအိၣ်မူန့ၣ်န့ၣ် အဝဲဒၣ် ကစၢ်ယွၤအဲၣ်အဖိလံၤ ကစၢ်ယွၤဘၣ်သးဒၣ်လၢအဖိအလံၤန့ၣ် အဝဲက အိၣ်ဘီၣ်အိၣ်ညီ ဒီးမၤတၢ်ခဲလၢာ်လိၣ်ထီၣ်ကဲထီၣ်, အဃိန့ၣ် အကလုၢ်ကထါန့ၣ် အကလုၢ်ကထါန့ၣ် ကွဲးပာ်စၢၤန့ၢ်ပှၤ လၢပကမၤလိ ဒီးပကဆိကမိၣ်ဒီနံၤဒီနၤ, ဘျၢဒုး အိၣ်မူလူၤမၤပိာ်ထွဲ အဃိန့ၣ် ဖဲအံၤတဲဝဲဒ်လဲၣ် တဲဝဲဒၣ် တဲဝဲဒၣ် ကစၢ်ယွၤတၢ်အၢၣ်လီၤန့ၣ်န့ၣ် အအိၣ်ပာ်ယကါအံၤလၢကယဲၢ်ပှၤတဒူၣ်အံၤအဂီၢ်, အဃိန့ၣ်န့ၣ် ကစၢ်ယွၤသးခုဝဲ, လၢဒ်န့ၣ် ကစၢ်ယွၤကိးဝဲဒၣ်လၢပှၤဒူၣ်န့ၣ် မ့ၢ်ပှၤဘၣ်ဆိၣ်ဂ့ၤနီၢ်နီၢ် ပှၤလၢ အဲၣ်ကစၢ်ယွၤကလုၢ်ကထါ အဲၣ်ရ့လိာ်သးဒီးကစၢ်ယွၤ အဲၣ်ဆိကမိၣ်ဝဲဒၣ်ကစၢ်ယွၤအလံာ်ပရၢတဘ့ၣ်အံၤန့ၣ် ကစၢ်ယွၤကွဲးန့ၢ်ပှၤတၢ်အဲၣ်လံာ်ပရၢတဘ့ၣ်အံၤန့ၣ် ဆိကမိၣ်ဝဲ ဒီနံၤဒီးဒီနၤ ဒီနံၤဒီးဒီနၤ မ့ၢ်တၢ်မၤမုာ်ဝဲဒၣ်ကစၢ်ယွၤအသးနီၤ. အဃိန့ၣ် ပဖးလံာ်စီဆှံခံတီၤလံန့ၣ် ယနာ်လၢနကစးထီၣ်ထံၣ်ဝဲဒၣ်အလုၢ်အပှ့ၤ ဘၣ်မနုၤအဃိ အရ့ဒိၣ်ထဲလဲၣ်လၢပတၢ်ဖးကစၢ်ယွၤကလုၢ်ကထါ ပတၢ်ရ့လိာ်သးဒီးကစၢ်ယွၤခီဖျိတၢ်ဖးအလံာ်ပရၢလၢအကွဲးန့ၢ်ပှၤ လၢမ့ၢ်ဒၣ်လံာ်စီဆှံ ကိးနံၤဒဲး ဒီးတၢ်ကတိၤတၢ်ဒီးကိးနံၤဒဲး ဘၣ်မနုၤအဃိလဲၣ် ကယဲၢ်တၢ်ရ့လိာ်သး ကိးမံၤဒဲးန့ၣ် အဝဲဒၣ် နကဘၣ် ကွၢ်လိာ်သးမ့ၢ် နကဘၣ်တဲတၢ် နကဘၣ် communicate နီၤ, နကဘၣ်ရ့လိာ်သးလၢတၢ် အဝဲဒၣ်တၢ်ကတိၤ, ဒီးဃုသ့ၣ်ညါပှၤတဂၤန့ၣ်န့ၣ် အတၢ်ဘၣ်သးကလဲၣ်, အမ့ၢ်ပှၤကလဲၣ်တဂၤလဲၣ်. အဃိန့ၣ် နကျဲအိၣ်ခံဘိလၢနဖးဝဲဒၣ်ကစၢ်ယွၤကလုၢ်ကထါ, ဒီးနဘါထုကဖၣ်ကတိၤတၢ်ဒီး, နမ့ၢ်တမၤဘၣ်အီၤဒီး ဒ်စံးထီၣ်ဒီး နဒ်ကၠီၤစၢၤထီၣ်ဒ်သိးပဟ့ၣ်တၢ်အဒိမုၢ်ကန့ၣ်လီၤ. နတၢ်ရ့လိာ်သးဒီးကစၢ်ယွၤဒ်ကၠီၤစၢၤထီၣ် ဒီးတဘၣ်ပျဲကၠီၤစၢၤ ယံာ်ထီၣ်ယံာ်ထီၣ်ယံာ်ထီၣ်လၢၤတဂ့ၤနီၤ. ခီၣ်ထံးကၠီၤစၢၤထီၣ် 1 ကံလိ 2 ကံလိ ကိးညါဒံး မၤ 5 ကံလိ မၤမၤကၠီၤစၢၤထီၣ် 1 ကံလိ 1000 ဂ့ၤဂ့ၤ ကၠီၤစၢၤထီၣ် တုၤလၢ Australia ဟီ လၢကီၢ်လၢအဂၤတဘ့ၣ် ကၠီၤစၢၤတံၢ်တံၢ်လၢဒုး အဝဲ ဟဲက့ၤခိၣ်ခံဒၣ်အံၤကီက့ၤအီၤ ကကဲထီၣ်တၢ်ကီလၢပဂီၢ်သ့, တဘၣ်ခီတုၤလၢစဲးခံတဂ့ၤ. ခဲအံၤပကတဲအါထီၣ်ဘၣ်ဃးဒီးတၢ်ထုကဖၣ်, ပဘၣ်ဖးကစၢ်ယွၤကလုၢ်ကထါ ပသ့ၣ်ညါလံ ပှၤကိးဂၤဒဲး လံာ်စီဆှံအိၣ်လီၤ, အိးထီၣ်ဖးသ့လီၤ. မ့မ့ၢ်လၢတၢ်ထုကဖၣ် ပကတဲအါထီၣ်အဂ့ၢ်တစဲးဖိ, ဖဲမးသဲခိၣ် 6 ဆၢဖိ 6 န့ၣ် ကစၢ်ယ့ၣ်ၡူးခရံာ်တဲဒၣ်ဒ်အံၤ, ဘၣ်ဆၣ်တုၤသုဘါထုကဖၣ်ယွၤဒီး, က့ၤနုာ်လၢသုဒၢးပူၤ, ကးတံာ်ဃာ်သုတြဲၤဒီး, ဘါထုကဖၣ်တၢ်ဆူသုပၢ်လၢပှၤတထံၣ်အီၤတဂၤအအိၣ်, ဒီးသုပၢ်လၢအထံၣ်တၢ်လၢတၢ်ကစုဒုအပူၤတဂၤန့ၣ်, ကဟ့ၣ်သုတၢ်အဘူးအလဲလီၤ. ဖဲအံၤကစၢ်ယ့ၣ်ၡူးခရံာ်တဲဝဲဒၣ် တုၤသုဘါထုကဖၣ်, လၢကလီကလီန့ၣ် တဲဝဲဒၣ် when you pray, ဖဲနဘါထုကဖၣ်ဆၢကတီၢ်ခါန့ၣ် က့ၤနုာ်လၢနဒၢးပူၤ, ကစၢ်ယ့ၣ်ၡူးခရံာ်တတဲဝဲဒၣ်လၢ if you pray, ခီပညီ နမ့ၢ်ဘါထုကဖၣ်န့ၣ်, နမ့ၢ်ဘါထုကဖၣ်န့ၣ် ကစၢ်ယ့ၣ်ၡူးခရံာ်တတဲယၤန့ၣ်ဘၣ်. ကစၢ်ယ့ၣ်ၡူးခရံာ်တဲဒၣ်လၢ ဖဲနဘါထုကဖၣ်န့ၣ် အခီပညီကလဲၣ် တၢ်အလီၤဆီလိာ်သးနီၤ, နမ့ၢ်ဘါထုကဖၣ်န့ၣ် ခီပညီနဘါန့ၣ်တဘါန့ၣ်နီၤ. ဖဲအံၤကစၢ်ယ့ၣ်ၡူးခရံာ်တဲဒၣ် ဖဲနဘါထုကဖၣ် ခီပညီပှၤကိးဂၤဒဲးန့ၣ် ကဘၣ်ဘါထုကဖၣ် ကဘၣ်ရ့လိာ်သးဒီး ကစၢ်ယွၤထီဘိ, ကဘၣ် သုးဘူးသးရ့လိာ်သးဘါထုကဖၣ်နီၤ. တၢ်ဘါထုကဖၣ်န့ၣ်မ့ၢ်ဒၣ်တၢ်ရ့လိာ်သးစဲးလဲၤ, တၢ်ရ့လိာ်သးဒီးကစၢ်ယွၤန့ၣ်စဲးလဲၤ, စဲးလဲၤယိးထီၣ်ယိးထီၣ်အါထီၣ်နီၤ. ဘၣ်မနုၤဃိလၢကစၢ်ယွၤဘၣ်သးဝဲဒၣ်လၢ အဖိလံၤကိးဂၤဒဲးန့ၣ် ကဘၣ်ရ့လိာ်သးဒီးခီဖျိတၢ်ထုကဖၣ် ခီဖျိတၢ်ဖးလံာ်စီဆှံ, ဘၣ်မနုၤဃိလၢကစၢ်ယွၤဘၣ်သးဝဲဒၣ်လၢအဖိလံၤန့ၣ် ကလဲၤလၢကၠိဝဲယၤသရီ တစှၤကတၢၢ်တနွံတဘျီ လဲၤထံၣ်ဖှိၣ်လိာ်သး, လဲၤပာ်ဖှိၣ်လိာ်သး လၢကနၣ်ကစၢ်ယွၤကလုၢ်ကထါ လဲၤစံးထီၣ်ပတြၢၤကစၢ်ယွၤ. ဘၣ်မနုၤဃိလဲၣ်န့ၣ် အသ့ၣ်ညါဝဲဒၣ်လၢ မ့ၢ်တမၤကဲဘၣ်န့ၣ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်လၢန့ၣ် အဖိလံၤတၢ်ရ့လိာ်သးဒီးကစၢ်ယွၤန့ၣ်န့ၣ် ကကၠီၤစုၤထီၣ်ကၠီၤစုၤထီၣ်, တၢ်ရ့လိာ်သးတဘူးဘၣ်, ဒီးဒ်ယံာ်ဒ်ကၠီၤစုၤထီၣ်အဃိန့ၣ်န့ၣ် ကစၢ်ယွၤအဲၣ်ပှၤ ကစၢ်ယွၤဘၣ်သးဝဲဒၣ်လၢ အဝဲဒၣ်ပကလဲၤတၢ်ဒီးတုၤလၢအကတၢၢ်နီၤ, ပကရ့လိာ်သးဒီး သိးပသုတအိၣ်ကၠီၤစုၤဒီး ပသု အဝဲဒၣ် လဲၤကၠီၤစုၤကၠီၤစုၤလၢတုၤက့ၤလၢတၢ်ခံးကျါတဖၣ် ပဘၣ်အိၣ်လၢတၢ်ကပီၤအဘီမုၢ်တဖၣ်နီၤ. အဃိန့ၣ် အလီၤဒ်သိး နကထၢၣ်ဂီၤခီန့ၣ်န့ၣ် နကထၢၣ်ဂီၤခီန့ၣ် နတဆိကမိၣ်ဘၣ်, တဂီၤညါယမ့ၢ်အီၣ်မ့ၤဒုး နတဆိကမိၣ်ယၤန့ၣ်ဘၣ်, နဆိကမိၣ်ဘျီဃီလၢ တဂီၤညါယကအီၣ်မ့ၤလီၤ. ဖဲယအီၣ်မ့ၤတဂီၤညါအံၤန့ၣ်, ဖဲယအီၣ်မ့ၤတဂီၤညါန့ၣ် ယကအီၣ်ဃုာ်ဒီး အဲၣ်ပၢၢ်သၣ်တဖျၢၣ်, ယကအီၣ်ဒီး ဒ်သၣ်ဒီးညၣ်အုၣ်ထံ, ဖဲယအီၣ်မ့ၤခါန့ၣ် ယကအီၣ်ဒီးပဲထံ, နတတဲလၢယမ့ၢ်အီၣ်မ့ၤတဂီၤညါဘၣ်, အဟဲနုာ်လၢ နသးအိၣ်တဘျီဃီလီၤလၢ ယကဘၣ်အီၣ်လီၤတဂီၤညါအံၤနီၤ, ဖဲယအီၣ်လီၤအဃိန့ၣ် တမံၤဃီလီၤတၢ်ထုကဖၣ်တၢ်ရ့လိာ်သးဒီးကစၢ်ယွၤန့ၣ်ဒ်န့ၣ်လီၤ. နကဘၣ် နဘၣ်လူအထံနီၤ, တၢ်လၢသ့ၣ်တထူၣ်န့ၣ် နမ့ၢ်တလူအထံအသီအါသီအါလၢဒုး အဝဲ အကွံာ်လီၤကွံာ်လီၤကွံာ်လီၤလၢသံ နဘၣ်ကတီၤ, အဃိန့ၣ် ကန့ၣ်စ့ၢ်ကီးလီၤ နနီၢ်ကစၢ်န့ၣ် နဘၣ်လူလီၤထံ, တၢ်ရ့လိာ်မုာ်လိာ်စ့ၢ်ကီး နကဘၣ်လူလီၤထံ, နဘၣ်လူလီၤထံ, နဘၣ်လူလီၤထံ ခံကပၤလၢာ်လီၤ. ဒ်သိးလၢတၢ်ရ့လိာ်မုာ်လိာ်, ပတဲအဒိ ယမါအိၣ် ယမါဖဲတနံၤနံၤ ယတတဲအီၤဒီး, 6 လါတီၢ်ပူၤလၢယကွၢ်မဲာ်ယါန့ၣ် အအိၣ်ယခီၣ်ထံး ယတတဲအီၤနီတဘျီဘၣ်, ယတလူထံနီတဘျီ, ယတပတြၢၤအီၤနီတဘျီ, ယတသံကွၢ်အီၤတၢ်လိၣ်ဘၣ်နီတဘျီ, အလၢတၢ်ရ့လိာ်သးခါန့ၣ်န့ၣ် စးထီၣ် လီၤလံ, လီၤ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 , လၢကဂ့ၤထီၣ်တအိၣ်ဘၣ် အိၣ်ထဲလၢလီၤလီၤလီၤ ပကဘၣ်လူထံ, အဃိန့ၣ်န့ၣ် ကစၢ်ယွၤကလုၢ်ကထါ ဒီးတၢ်ဘါထုကဖၣ်, တၢ်ဘါထုကဖၣ်န့ၣ်န့ၣ် ပကဘၣ်မၤအီၤကိးနံၤဒဲး, ဒ်သိးတၢ်လူထံ တၢ်လူဝဲဒၣ်ဖီထံသ့ၣ်ထံန့ၣ်လီၤ. နကကွၢ် နအီၣ်မ့ၤတနံၤ, နအီၣ်မ့ၤကိးနံၤဒဲးဒီး လၢနီၢ်သးဖးနာ်က့ နဘၣ်ဒုးအီၣ်တၢ်အီၣ်ကိးနံၤဒဲးက့ၤ, နဘၣ်ရ့လိာ်သးဒီးကစၢ်ယွၤကိးနံၤဒဲး. စံးထီၣ်ပတြၢၤ 91 ဆၢဖိ 15 တုၤလၢ 16 န့ၣ်, စံးထီၣ်ပတြၢၤ 91 ဆၢဖိ 15 တုၤလၢ 16, ကစၢ်ယွၤတဲဝဲဒၣ် တုၤအကိးထီၣ်ယၤန့ၣ်, တုၤအကိးထီၣ် မတၤကိးထီၣ်ကစၢ်ယွၤလဲၣ်, နၤနၤယၤယၤ ကစၢ်ယွၤဖိလံ. တုၤအကိးထီၣ်ယၤန့ၣ် ယကစံးဆၢအီၤ, ယကအိၣ်ဒီးအီၤလၢတၢ်ကိၢ်တၢ်ဂီၤအပူၤ, ယကမၤပူၤမၤဖျဲးအီၤ ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးဒုးနဲၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. သုထံၣ်ဧါ လံာ်စီဆှံတတီၤအံၤန့ၣ် တဲဒၣ်ဖဲ ယကဒုးမံသူၣ်မံသးအီၤ, တၢ်လၢပှၤဟီၣ်ခိၣ်ဖိန့ၣ် တၢ်မံသူၣ်မံသးအိၣ်လၢအပူၤန့ၣ် တမ့ၢ်ခီဖျိလၢကျိၣ်စ့ဘၣ်, တမ့ၢ်ခီဖျိလၢမံၤဟူသၣ်ဖျါ, တမ့ၢ်ခီဖျိလၢအိၣ်ဒီးဟံၣ်ဃီဟီၣ်ခိၣ်ကပံာ်မတၤဘၣ်. တၢ်မံသူၣ်မံသးတခါန့ၣ် နပှ့ၤလၢစ့တန့ၢ်ဘၣ်, ဟဲလၢကစၢ်ယွၤ. ယကဒုးမံသူၣ်မံသးအီၤ ပှၤလၢမတၤလဲၣ်, ပှၤလၢဘါထုကဖၣ်, ပှၤလၢရ့လိာ်သးဒီးကစၢ်ယွၤ, ပှၤလၢကိးထီၣ်ကစၢ်ယွၤ. ပှၤကၠၢ်ကၠၢ်အံၤတကလုာ်န့ၣ်န့ၣ် ကစၢ်ယွၤအၢၣ်လီၤဝဲဒၣ်လၢယကဒုးမံသူၣ်မံသးအီၤ, ဘျၢတကးဒံးဘၣ်န့ၣ် ယကဒုးနဲၣ်အီၤလၢတၢ်အုၣ်က့ၤခီၣ်က့ၤ. တၢ်လၢတၢ်အုၣ်က့ၤခီၣ်က့ၤန့ၣ် ကီၢ်ကပၤဒဲးလီၤ. နထူၣ်ဖျဲးအီၤလၢတၢ်ကီၢ်ကပၤဒဲး, တၢ်နကနၣ်အီၤမး တၢ်အုၣ်က့ၤခီၣ်က့ၤ ဟဲအုၣ်က့ၤခီၣ်က့ၤနၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢနီၢ်ဒီမိၢ်ဝၤ အ့ၣ်လိာ်သးဝးလိာ်သးလၢညါန့ၣ် ခဲခဲအံၤန့ၣ် ပူၤ ကစၢ်ယွၤအုၣ်က့ၤခီၣ်က့ၤ နၢ်ပၢၢ်လီၤက့ၤသးနီၤ, ကတိၤဒၣ်နံၤကမှံထီဘိနီၤ, လၢညါ တၢ်ဖံးတၢ်မၤတအိၣ် ကစၢ်ယွၤအုၣ်က့ၤခီၣ်က့ၤကဒါက့ၤနီၤ, လၢညါဘၣ်တူၢ်ဘၣ်တၢ်ကီတၢ်ခဲ တူၢ်ဘၣ်တၢ်နးတၢ်ဖှီၣ် နာ်က့ကိးထီၣ်ကစၢ်ယွၤ, နာ်လၢ ကစၢ်ယွၤန့ၣ် အၢၣ်လီၤပာ်ဝဲလံလၢကအုၣ်က့ၤခီၣ်က့ၤဘၣ်. ဝဲပဘၣ်ရ့လိာ်သးဒီး ပအိၣ်လၢတၢ်လီၢ်ဖဲဖဲလဲၣ်ဆၢကတီၢ်ခဲအံၤနီၤ, ပအိၣ်လၢဝ့ၢ်ပူၤမ့ၢ်ဂ့ၤ, ပအိၣ်လၢကစၢၢ်ခိၣ်မ့ၢ်ဂ့ၤ, ပအိၣ်လၢပှၢ်ပူၤလၢ ပဘၣ်ဃ့ၢ်မှံဟးဖျိး လၢတၢ်ဒုးတၢ်ယၤလီၢ်မ့ၢ်ဂ့ၤ, နကဲပှၤလၢမၤတၢ်လၢတၢ်ကရၢကရိပူၤမ့ၢ်ဂ့ၤ, နကဲပှၤလၢဆၢထၢၣ်ဆၢလီၤပှၤကမျၢၢ် ဘၣ်မူဘၣ်ဒါမ့ၢ်ဂ့ၤ, နတၢ်ရ့လိာ်သးဒီးကစၢ်ယွၤ ကတိၤတၢ်ဒီးကစၢ်ယွၤ ဂီၤဟါဂီၤဟါ, ဆိကမိၣ်ကစၢ်ယွၤကလုၢ်ကထါ မုၢ်နၤဒီးမုၢ်ဆါ, နမ့ၢ်ကဲပှၤကၢ်န့ၣ်တကလုာ်န့ၣ် ကစၢ်ယွၤအၢၣ်လီၤပာ်စၢၤဝဲဒၣ်လၢ သးကဟ့ၣ်နၤတၢ်သူၣ်မံသးမုာ်ဒီးသးကအုၣ်က့ၤခီၣ်က့ၤနၤ, ကစၢ်ယွၤအၢၣ်လီၤပာ်စၢၤဝဲဒၣ်န့ၣ်, ဒီးကစၢ်ယွၤန့ၣ် တကဲပှၤလၢလီတၢ်ဘၣ်, အလီတၢ်တသ့ဘၣ်, အဝဲတဲဝဲဒ်န့ၣ်ဒီးကမၤဝဲဒ်န့ၣ်လီၤ. ဘျၢဒ်န့ၣ် စဲးဖးဒီး ဖဲတၢ်ထုကဖၣ်လၢ ကစၢ်ယ့ၣ်ၡူးခရံာ်သိၣ်လိပှၤမုၢ်ကန့ၣ်နီၤ, မုၢ်ကန့ၣ် တဲဒၣ်ဖဲနဘါထုကဖၣ်န့ၣ် က့ၤနုာ်လၢဒၢးနီၤ, ဘျၢဒ် ကွၢ်လီၤဖဲဆၢဖိ 9 နီၤ, ခဲအံၤပဖးမးသဲခိၣ် 6 နီၤ, မးသဲခိၣ် 6 လဲၤလၢဆၢဖိ 9 န့ၣ် တဲဝဲဒၣ်ဒ်အံၤ, ဘါထုကဖၣ်သုဝဲဒ်အံၤတက့ၢ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. ဖဲပဟဲဘါထုကဖၣ်အခါန့ၣ်န့ၣ် ပဘၣ်ဟဲလၢတၢ်ပာ်သးလၢ အန့ၣ်န့ၣ် ပဘၣ်ထံၣ်ဝဲဒၣ်လၢကစၢ်ယွၤန့ၣ် စီဆှံဝဲကစၢ်ယွၤအံၤန့ၣ် လၢပှဲၤဒီးစိကမီၤဒိၣ်ဒိၣ်မုၢ်မုၢ် ကစၢ်ယွၤအံၤမၤတၢ်သ့ခဲလၢာ်, ကစၢ်ယွၤဆှၢလီၤမူခိၣ်စူၤထံန့ၣ် ဆှၢလီၤကလံၤန့ၣ်နီၤ, ကစၢ်ယွၤသုးဝဲဒၣ် ပှၤလၢအဘၣ်သ့ၣ်တဖၣ် ပှၤလၢအအဲၣ်နၤသ့ၣ်တဖၣ် ဟဲဃီၤလၢနခီၣ်ထံးန့ၣ်နီၤ, ကစၢ်ယွၤသုးပျၢ်လီၤကလံၤဆီၣ် သုးဃီၤဝဲဒၣ်ပှၤလၢကဟဲမၤစၢၤနၤ, သုးဃီၤဝဲဒၣ်ကျိၣ်စ့, သုးဃီၤဝဲဒၣ် ပဲတြီလၢအသီအသီ, လၢနကဘၣ်ခးထီၣ်နခီၣ်ခါဆူညါလၢအဂ့ၤထီၣ်ဂ့ၤထီၣ်သ့ နီၢ်ကစၢ်ယွၤမၤတၢ်သ့ခဲလၢာ်လီၤ. နီၢ်ကစၢ်ယွၤန့ၣ် လၢပှဲၤဒီးတၢ်အဲၣ်, နီၢ်ကစၢ်ယွၤန့ၣ် လၢပှဲၤဒီးတၢ်သးကညီၤ, လၢပှဲၤဒီးတၢ်အဲၣ်, တၢ်သူၣ်စူၤသးစူၤ အကတၢၢ်ကတၢၢ်တအိၣ်ဘၣ်. နကဘၣ်ဟဲ ဖဲနဘါထုကဖၣ်န့ၣ် နဘၣ်သးန့ၣ်ကဘၣ်ဟဲဃုာ်န့ၣ် နီၢ်ကစၢ်ယွၤန့ၣ်မ့ၢ်ပှၤန့ၣ်, ကစၢ်ယွၤန့ၣ်လီၤအဲၣ်လီၤကွံဒိၣ်မး, နီၢ်စီဆှံဝဲဂ့ၤဝဲ တီဝဲ, ဒီးကစၢ်ယွၤန့ၣ်ကမၤတီမၤလိၤတၢ်ခဲလၢာ် နီၢ် ကစၢ်ယွၤအဲၣ်ယၤ, ကစၢ်ယွၤအဲၣ်ယဖိ, ကစၢ်ယွၤအဲၣ်ယဟံၣ်ဖိဃီဖိ နီၢ် နဘၣ်ဟဲလၢကတိၤဒိၣ်ဝဲဒၣ်ကစၢ်ယွၤအမံၤ, နီၢ် တမ့ၢ်ထဲကတိၤဘၣ်န့ၣ် လၢနတၢ်ပာ်သးပူၤန့ၣ် ကဘၣ်အိၣ်အံၤန့ၣ်, နီၢ် အိၣ်လၢမူခိၣ်ဘၣ်မီၤ နမ့ၢ်ဘၣ်တၢ်ပာ်စီဆှံအီၤတက့ၢ်. ဖဲစံးထီၣ်ပတြၢၤ 100 ဆၢဖိ 4 န့ၣ် တဲဝဲဒၣ်, ဟဲနုာ်လၢအပဲတြီဒီးတၢ်သးဝံၣ် အဂၢၤတဖၣ် ဒီးတၢ်စံးထီၣ်ပတြၢၤန့ၣ်တက့ၢ်. စံးဘျုးအီၤ ဒီးစံးထီၣ်ပတြၢၤအီၤတက့ၢ်. နီၢ် ပကဟဲနုာ် နီၢ် ဟဲဘါထုကဖၣ် ဟဲနုာ်လီၤတုၤလၢ အန့ၣ်န့ၣ် ပၢ်ကစၢ်ယွၤအအိၣ်, နီၢ် ဟဲနုာ်တုၤလၢအ gate နီၢ် လၢအဂၢၤ လၢအပဲတြီ, နီၢ် ဒီးပဲတြီအီၤဒီး ပဟဲနုာ်လီၤဘၣ်လၢကစၢ်ယွၤမဲာ်ညါန့ၣ်န့ၣ် ကစၢ်ယွၤတၢ်ဟဲခီဖျိမတၤလဲၣ် တၢ်သးဝံၣ်, နီၢ် တၢ်သးဝံၣ် တၢ်စံးထီၣ်ပတြၢၤ, နီၢ် စံးဘျုးအီၤ ဟဲဃုာ်ဒီးသးလၢအိၣ်ဒီးတၢ်စံးဘျုးစံးဖှိၣ်, ဒီးစံးထီၣ်ပတြၢၤအီၤတက့ၢ်. နီၢ် စံးဘျုးစံးဖှိၣ် စံးထီၣ်ပတြၢၤအီၤ နီၢ် အဝဲဒၣ် ယအိၣ်မူဘၣ်ဒံး ယဆ့ကူဆ့ကၤအိၣ်ဒံး ယအီၣ်ဘၣ်ဒံးမ့ၤဒံး, နီၢ် အန့ၣ်န့ၣ် ဟဲပှဲၤဒီးသးလၢတၢ်စံးဘျုးစံးဖှိၣ်န့ၣ် ဒီးဟဲလၢ သးလၢသ့ၣ်ညါတၢ်ဘျုးတၢ်ဖှိၣ် ဟဲလၢတၢ်သးဝံၣ်စံးထီၣ်ပတြၢၤအီၤ, အဝဲန့ၣ်န့ၣ် မ့ၢ်ဝဲဒၣ်ကျဲလၢနကလဲၤဃီၤတုၤဆူကစၢ်ယွၤအခီၣ်ထံး, ဘျီဒ်န့ၣ်န့ၣ် နဘါထုကဖၣ်နကတိၤဒိၣ်ကစၢ်ယွၤအမံၤနီၤ, မ်မ့ၢ်ဘၣ်တၢ်မၤလၤကပီၤ, နီၤ မံၤလၢအဒိၣ်ကတၢၢ် မံၤလၢအထီကတၢၢ် မံၤလၢအစီဆှံဝဲ မံၤလၢလၢပှဲၤဒီးတၢ်စိတၢ်ကမီၤ, နီၤ ကစၢ်ယွၤလၢအဂ့ၤဝဲ ကစၢ်ယွၤလၢအအဲၣ်ဝဲဒၣ်ပှၤဟီၣ်ခိၣ်ဖိ ကစၢ်ယွၤလၢအအဲၣ်ဝဲဒၣ်နၤနၤယၤ ကစၢ်ယွၤလၢအဘၣ်သးထံၣ်ဝဲဒၣ်လၢအဖိအလံၤန့ၣ် အီၣ်ကုၢ်အီၣ်ပှဲၤ ကစၢ်ယွၤလၢ အုၣ်ခီၣ်က့ၤဝဲဒၣ်အပှၤဂီၢ်မုၢ်သ့, နီၤ မၤတၢ်သ့ခဲလၢာ်, နီၤ အဝဲန့ၣ်တၢ်တၢတထံၣ် လၢကစၢ်ယ့ၣ်ၡူးခရံာ်သိၣ်လိပှၤန့ၣ် နီၤ အဝဲဒၣ် အိၣ်လၢမူခိၣ် အိၣ်လၢမူခိၣ်ပပၢ် မ်နမ့ၢ်ဘၣ်တၢ်ပာ်စီဆှံအီၤတက့ၢ်နီၤ. ယတဲအါထီၣ်တစဲးဖိဒ်သိးပနၢ်ပၢၢ်ကဂ့ၤထီၣ်နီၤ. ဘျီဒ်န့ၣ် ဖဲအဆၢဖိ 10 နီၤ, အဆၢဖိ 10 န့ၣ် နဘီနမုၢ်န့ၣ် မ်အဟဲတက့ၢ်. မ်တၢ်ဘၣ်နသးန့ၣ် ကနၣ်မ့ၢ်ထံနီၤ, မ်တၢ်ဘၣ်နသးန့ၣ် ဘၣ်တၢ်မၤအီၤလၢဟီၣ်ခိၣ်ချၢ ဒ်အဘၣ်တၢ်မၤအီၤလၢမူခိၣ်အသိးန့ၣ်တက့ၢ်. ပဟဲလၢကစၢ်ယွၤအအိၣ်န့ၣ် အဝဲဒၣ် ကစၢ်ယွၤန့ၣ် အတကဲဝဲဒၣ် အတကဲဒၣ်ပပျဲၢ်ဘၣ်နီၤ. တဘျီခီန့ၣ်န့ၣ် ပှၤဟဲဃ့တၢ်န့ၣ် လီၤသးလၢကစၢ်ယွၤကဲပျဲၢ်နီၤ, ပှၤတကနၣ်ဃုာ်ကစၢ်ယွၤနီတဘျီ, ပှၤတရ့လိာ်သးကစၢ်ယွၤနီတဘျီ, ကစၢ်ယွၤတဲမတၤလဲၣ်ဒီး အန့ၣ်န့ၣ် တကနၣ်ဃုာ်ဘၣ်, တအဲၣ်ဒိးသ့ၣ်ညါက့ဘၣ်, တခဲက့ဘၣ်နီၤ, ယကလဲၤလၢယကစၢ်ကျဲဒၣ်ဝဲလီၤ. ကွၢ်လၢယတၢ်ဘၣ်သးယလဲၣ် ယကလဲၤကန့ၣ်လီၤ. ယကကူၣ်ထီၣ်ဖးလီၤဒ်ယကျိာ်ဒၣ်ဝဲလီၤ. ယတၢ်ဆၢကတီၢ် ယကသူဒ်လၢယကစၢ်ကျိာ်လီၤ. ယကျိၣ်စ့ယကသူလၢယကစၢ်တၢ်ဆၢတဲာ်လီၤ. ယတၢ်သ့တၢ်ဘၣ်ယကသူလၢယကစၢ်တၢ်ဆၢတဲာ်လီၤ. နတုၤလၢတၢ်ကီတၢ်ခဲမ့ၢ်အိၣ်ထီၣ်လၢဒုး ကစၢ်ယွၤမၤန့ၢ်ယၤတၢ်ခါအံၤစဲး, မၤစၢၤယၤတၢ်ခါအံၤစဲး, မၤစၢၤယၤတၢ်ခါအံၤစဲးနီၤ. ဘၣ်ဆၣ်ဒီးဖဲန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢနဟဲလၢကစၢ်ယွၤအခီၣ်ထံးမဲာ်ညါန့ၣ် အဝဲ နဘၣ်ဆီၣ်လီၤနသး, အဝဲမ့ၢ်ကစၢ်လၢအိၣ်ဆ့ၣ်နီၤလၢလီၢ်ပစိာ် နဘၣ်ဟဲလၢတၢ်ဆီၣ်လီၤသး, နဘၣ်ဃ့ဆိလၢတၢ်ဘၣ်နသးန့ၣ်မ့ၢ်မတၤလဲၣ်. အါစုအါဘျီပဃ့တၢ်န့ၣ်န့ၣ် ပဃ့ဆိလၢတၢ်လၢဘၣ်ပသးဒူၣ်န့ၣ်နီၤ, လၢပ agenda ပတၢ် plan လီၤပာ်အိၣ်မတၤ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  လၢကစၢ်ယွၤမၤလၢပှဲၤန့ၢ်ယၤတၢ်တခါအံၤ တၢ်တခါအံၤ တၢ်တခါအံၤနီၤ. နန့ၣ် နဘၣ်ဃ့ဆိလၢပၢ်ကစၢ်ယွၤ တၢ်ဘၣ်နသးလၢ ယတၢ်အိၣ်မူအပူၤန့ၣ် မ်လၢထီၣ်ပှဲၤထီၣ်, တၢ်ဘၣ်နသးလၢယဖိမုၣ်ဖိခွါအတၢ်အိၣ်မူပူၤန့ၣ် မ်လၢထီၣ်ပှဲၤထီၣ် ဒီးကစၢ်ယွၤအတၢ်ဘၣ်သးန့ၣ်အိၣ်မတၤလဲၣ်န့ၣ် နဃုသ့ၣ်ညါအီၤလၢလံာ်စီဆှံပူၤန့ၣ် အိၣ်ဒီဒူၣ် ကစၢ်ယွၤတၢ်အၢၣ်လီၤအီလီၤ. မ့ၢ်ကပသ့ၣ်ညါလံကစၢ်ယွၤတၢ်ဘၣ်သးလၢ အဝဲဒၣ် အန့ၣ်န့ၣ် ဟ့ၣ်ဝဲတၢ်သူၣ်မံသးမုာ် မ့ၢ်ဧါ, ဒီးကစၢ်ယွၤတၢ်ဘၣ်သးလၢပကမၤတၢ်မတၤမတၤလဲၣ်န့ၣ် လိၣ်ထီၣ်ကဲထီၣ်, ပမ့ၢ်ရ့လိာ်သးဒီးဆိကမိၣ်အကလုၢ်ကထါ စဲးဒီးမုၢ်နံၤ စဲးဒီးမုၢ်နၤ ဒီးအိၣ်မူလိၤမၤပိာ်ထွဲနီၤ. ပဃ့ဆိလၢကစၢ်ယွၤတၢ်ဘၣ်နသးလၢယတၢ်အိၣ်မူအပူၤ, တၢ်ဘၣ်နသးလၢယဟံၣ်ဖိဃီဖိ, တၢ်ဘၣ်နသးလၢယတၢ်အိၣ်ဖှိၣ်အပူၤလၢ နဘၣ်သးလၢလဲၤမၤလၢထီၣ်ပှဲၤထီၣ်န့ၣ် မ့ၢ်မတၤလဲၣ် လၢယတၢ်အိၣ်မူပူၤအံၤ, လၢမူခိၣ်တၢ်မၤသးဒ်လဲၣ်န့ၣ် မ်အမၤသးလၢယဟံၣ်ဖိဃီဖိအပူၤ, လၢမူခိၣ်တၢ်မၤသးဒ်လဲၣ် မ်အမၤသးလၢကီၢ်သူလ့ၤအပူၤ, ဒီးကီၢ် အဝဲဒၣ်ပယီၤဒီတဘ့ၣ်, လၢမူခိၣ်တၢ်မၤသးဒ်လဲၣ်န့ၣ် မ်အမၤသးလၢယတၢ်အိၣ်မူအပူၤ, မူခိၣ်ဒီး တၢ်ဆူးတၢ်ဆါတအိၣ်ဘၣ်, တၢ်ဖှီၣ်တၢ်ယာ်တအိၣ်ဘၣ်, တၢ်ဆိၣ်ဃီၣ်တအိၣ်ဘၣ်, တၢ်သူၣ်ဃၢသးဃၢ တၢ်မဲာ်လီၤစဲၤနါလီၤစဲၤတအိၣ်ဘၣ်, တၢ်ကၢၣ်တၢ်ကျံတအိၣ်ဘၣ်, ဖဲနတဲဒၣ်မူခိၣ်တၢ်မၤသးဒ်လဲၣ် မ်အမၤသးလၢယတၢ်အိၣ်မူန့ၣ် ကဲန့ၣ် အဝဲဒၣ်ဃ့ကန့ၣ်, လၢနဖိမုၣ်ဖိခွါအဂီၢ်နီၤ ကဟးဖျိးသူၣ်ကသံၣ်မူၤဘှီးမတၤန့ၣ် နဃ့, မ်ကစၢ်ယွၤတၢ်ဘၣ်သးလၢယဖိမုၣ်ဖိခွါတၢ်အိၣ်မူပူၤန့ၣ် ကလၢထီၣ်ပှဲၤထီၣ်, မ်မူခိၣ်တၢ်မၤသးဒ်လဲၣ် မ်အမၤသးလၢယဖိမုၣ်ဖိခွါတၢ်အိၣ်မူအပူၤ, နကဲမိၢ်ပၢ်နဘၣ်ဃ့ ကိးနံၤဒဲး ကိးနံၤဒဲး, လၢမူခိၣ်တၢ်မၤသးဒ်လဲၣ် မ်အမၤသးလၢယပှၤကလုာ် အကျါလၢထံလီၢ်ကီၢ်ပူၤ, လၢမူခိၣ်တၢ်မၤသးဒ်လဲၣ် မ်အမၤသးလၢယပှၤကလုာ်ခိၣ်နၢ်အကျါ, တၢ်လၢမူခိၣ်န့ၣ် တၢ်အီၣ်လံၣ်အီၣ်ကဘျၣ်နီၤ တၢ် corruption တၢ်တတီတလိၤတၢ်မတၤတအိၣ်ဘၣ်. အဃိန့ၣ် နမ့ၢ်ဃ့ကန့ၣ်န့ၣ် အဝဲကဟဲလီၤမၤသးကန့ၣ်, အဃိန့ၣ် တၢ်လၢတတီတလိၤဘၣ်ဒိၣ်န့ၣ်န့ၣ် ယံာ်ထီၣ်ယံာ်ထီၣ်လၢအအိၣ်ဝဲတန့ၢ်လၢၤဘၣ် ကဘၣ်လီၤပှီၢ်အံၤလီၤ. န့ၣ်လၢပကန့ၢ်ဘၣ်အံၤခိၣ်နၢ်လၢ ဆၢထၢၣ်တီတီလိၤလိၤ, အဃိန့ၣ် ပဘၣ်ဃ့ဆိ ကစၢ်ယွၤတၢ်ဘၣ်သးလၢဟီၣ်ခိၣ်ချၢအံၤ, ဒ်သိးကစၢ်ယွၤအဘီမုၢ်ကလဲၤထီၣ်လၢဟီၣ်ခိၣ်ချၢအံၤ, ဃ့လၢကစၢ်ယွၤကဆှၢလီၤ တၢ်မၢဖိ တၢ်မၢဖိလၢနသဝီပူၤ လၢတၢ်လီၢ်လၢနအိၣ်, ကစၢ်ယွၤတၢ်ဘၣ်သးန့ၣ်န့ၣ် အိၣ်ဒီဒူၣ်နီၤ, သုဘၣ်က့ၤဖးဒၣ်အံၤနီၤ, အိၣ်လံာ်စီဆှံပူၤဒီတဘ့ၣ်လီၤ. သုဘၣ်က့ၤဖးဒၣ်ကစၢ်ယွၤတၢ်ဘၣ်သးအိၣ်မတၤလဲၣ်. အဝဲန့ၣ် ပတဘၣ်ဃ့ဆိလၢပတၢ်ဘၣ်သးဘၣ်, ပဘၣ်ဃ့ဆိလၢကစၢ်ယွၤအတၢ်ဘၣ်သးနီၤ, ဖဲအဆၢဖိ 10 န့ၣ် စံးထီၣ်ပတြၢၤ 37 ဆၢဖိ 5 တုၤလၢ 7 နီၤ, ယအဲၣ်ဒိးဖးထွဲ ယအဲၣ်ဒိးဖးထွဲဝဲဒၣ်ဖဲဆၢဖိ 10 ဒီးန့ၣ်, ဖဲစံးထီၣ်ပတြၢၤ 37 ဆၢဖိ 5 တုၤလၢ 7 န့ၣ်, ဟ့ၣ်လီၤနသးလၢယွၤ, နာ်အီၤဒီးအဝဲကမၤစၢၤနၤလီၤ. အဝဲကမၤဖျါထီၣ်နတၢ်တီတၢ်လိၤဒ်မုၢ်ဆ့ၣ်အတၢ်ကပီၤအသိး, ဒီးနတၢ်စံၣ်ညီၣ်တီဒ်မုၢ်ထူၣ်အတၢ်ကပီၤအသိးန့ၣ်လီၤ. အိၣ်ဃိကလာ်လၢယွၤအမဲာ်ညါ, ဒီးခိးအီၤလၢတၢ်ဝံသးစူၤအပူၤန့ၣ်တက့ၢ်. ဘၣ်ကိၢ်ဘၣ်ဂီၤလၢ ပှၤလၢအဘီၣ်ထီၣ်ညီထီၣ်လၢအကျဲဒၣ်ဝဲ, မ့တမ့ၢ်ပှၤလၢအမၤန့ၢ်တၢ်လၢအတၢ်ကူၣ်အၢအဃိန့ၣ်တဂ့ၤ. နဲနခိးကစၢ်ယွၤလီၤ. ပှၤလၢအဂၤဒိၣ် အဝဲဒၣ်ကူၣ်ဒၣ်လၢကစၢ်ကျဲလဲၤလဲၤဒၣ်ဝဲတဘၣ်နီတမံၤဘၣ်နာ်က့, နဲန့ၣ်န့ၣ် နတဘၣ်ကူၣ်လၢနကစၢ်ကျဲဘၣ်. နလီၤကီလၢကစၢ်ယွၤအကျဲလၢနတၢ်အိၣ်မူပူၤ တဘျီတခီၣ်နထံၣ်တၢ်တခါန့ၣ်န့ၣ် လၢနဂီၢ်န့ၣ်န့ၣ် အလိၤညါရၣ်, နလီၤကီထွဲဒၣ်, ဘၣ်ဆၣ်ဒီးကစၢ်ယွၤမ့ၢ်တဲနၤလၢတဘၣ်မၤသကိးတၢ်ပှၤတဂၤန့ၣ်ဘၣ်. တၢ်မၤတခါန့ၣ် တဘၣ်ဟံးဒံးဘၣ်, တဘၣ်လဲၤဘျၢလီၤစ့ဖဲန့ၣ်ဒံးဘၣ်, တဘၣ်ရ့လိာ်သးဒီးပှၤတဂၤအံၤဘၣ်, တဘၣ်ပာ်အဲၣ်တီဒီးပှၤတဂၤအံၤဘၣ်. လၢနသးလၢနဖံးနညၣ်နယူနၤလဲၤကူၣ်နၤဂ့ၤဟီဒ်န့ၣ် ယအဲၣ်ဒိးဒုးသ့ၣ်ညါနၤလၢ ယအဲၣ်ဒိးဒုးသ့ၣ်ညါနၤလၢကစၢ်ယွၤအတၢ်ဘၣ်သးလၢနဂီၢ်န့ၣ်ဂ့ၤကတၢၢ်လီၤ. တဘျီဃီလၢတၢ်ဖံးတၢ်မၤအပူၤ လၢမုၢ်ကျိၤဝဲၤကွာ်နီၤ ပှၤတဂၤဟဲယူာ်ဝဲ okay နမ့ၢ်မၤသကိးတၢ်ယၤတခါအံၤန့ၣ်အံၤ နကန့ၢ်ဒၣ်စ့တထံ စ့တခါအံၤဖျါအါဒိၣ်န့ၢ်လၢအဝဲတခါနာ်က့ မ့တမ့ၢ်ကစၢ်ယွၤတၢ်ဘၣ်သးန့ၣ် တဘၣ်မၤဘၣ်. ယသ့ၣ်ညါ နလီၤကီထွဲဒၣ်တၢ်မၤစၢၤအီၤဒီး နဘၣ်ဃ့ဒၣ်လၢကစၢ်ယွၤတၢ်ဘၣ်သးလၢနတၢ်အိၣ်မူပူၤ ဘၣ်သ့ၣ်ပှၤတဂၤ ခဲခဲအံၤ ဟ့ၣ်နၤကျိၣ်စ့ဒီဒူၣ်န့ၣ် မုၢ်တနံၤတၢ်ကီတၢ်ခဲ ဟဲအိၣ်ဒီးပတသ့ၣ်ညါဘၣ်, လဲၤဆါကသံၣ်ကသီ ပတသ့ၣ်ညါဘၣ် မၤလံၣ်အီၣ်လီအီၣ်နၤနီၤ, ကစၢ်ယွၤတၢ်ဘၣ်သးလၢနဂီၢ်န့ၣ်ဂ့ၤကတၢၢ်. အဃိန့ၣ်န့ၣ် အိၣ်ဘှီၣ်ကလာ် ပှၤဂၤလဲၤလဲၤဒၣ်ဝဲ နဲနခိးကစၢ်ယွၤ နဃ့လၢ ကစၢ်ယွၤတၢ်ဘၣ်သးလၢနတၢ်အိၣ်မူပူၤန့ၣ် ကလၢထီၣ်ပှဲၤထီၣ် အဝဲန့ၣ်ဘၣ်ထွဲဒီးတၢ်ထုကဖၣ်နီၤ, ပတဲနၢ်ပၢၢ်အါဟီၣ်လိာ်သး အဝဲဒၣ်ကယီကယီနီၤ. လဲၤဒီးလၢဆၢဖိ 12, ဆၢဖိ 12 န့ၣ် ပျၢ်လၢ်ကွံာ်ဘၣ်တၢ်လၢ ပမၤကမၣ်ဘၣ်နၤ, ဒ်ပပျၢ်ကွံာ်တၢ်ကမၣ်လၢပှၤဂၤမၤဘၣ်ပှၤတဖၣ်အသိးန့ၣ်တက့ၢ်. ပဖးဒံးဖဲလံာ်မးသဲခိၣ် 6 ဒံးလီၤနီၤ, ဖဲဆၢဖိ ခဲဆၢဖိ 12, အါတက့ၢ်ပှၤသ့ၣ်ညါကိးဂၤဒဲးဃၣ်ဃၣ်လံနီၤ, ကစၢ်ယ့ၣ်ၡူးခရံာ်သိၣ်လိပှၤတၢ်ထုကဖၣ်ဖဲဖဲအံၤ မ့မ့ၢ်ပှၤစူၢ်နာ်တၢ်ဖိသီဒုး သုက့ၤဖးဖဲမးသဲခိၣ် 6 န့ၣ်, မးသဲခိၣ် 6 လၢဒုးဆၢဖိ 8, 9, 10, 11, 12 ဖဲန့ၣ်နီၤ, ခဲပအိၣ်လၢဆၢဖိ 12, ဖဲန့ၣ်သိၣ်လိပှၤလၢပျၢ် ပကဘၣ်ပျၢ်ကွံာ်ပှၤတၢ်ကမၣ်နီၤ. ဖဲစံးထီၣ်ပတြၢၤ 139 ဆၢဖိ 23 တုၤလၢ 24 န့ၣ် တဲဒၣ်အံၤ, ကစၢ်ယွၤဧၢ, ဃုကွၢ်ယၤ, ဒီးသ့ၣ်ညါယသးတက့ၢ်. မၤကွၢ်ယၤ, ဒီးသ့ၣ်ညါယတၢ်ဆိကမိၣ်တဖၣ်န့ၣ်တက့ၢ်. ဒီးကျဲအအၢလၢယပူၤ မ့ၢ်အိၣ်တအိၣ်လဲၣ်န့ၣ် တအိၣ်လဲၣ်န့ၣ်ကွၢ်, ဒီးဆှၢယၤလၢကျဲအထူအယိာ်အပူၤတက့ၢ်. ဖဲန့ၣ် တၢ်လၢပကဲပှၤဟီၣ်ခိၣ်ဖိန့ၣ် တဘျီတခီၣ်န့ၣ် ပတသ့ၣ်ညါလီၤပသးဘၣ်, တၢ်လၢပကိာ်ပူၤန့ၣ် တၢ်တဂ့ၤဘၣ်အိၣ်မတၤလဲၣ်. ပှၤအိၣ်ဒံးတဂၤဂၤလၢ ပကွၢ်တမုာ်ဘၣ် ပတပျၢ်တၢ်ကမၣ်, မ့တမ့ၢ်ပတၢ်ပာ်သးလၢကမၣ်အိၣ်တမံၤမံၤဧါ တနံၤညါအံၤ, မ့ၢ်ပကတိၤကမၣ်ဘၣ်တၢ်အိၣ်တမံၤမံၤဧါ တနံၤညါအံၤ. အဃိန့ၣ်ဖဲန့ၣ် ဖဲကွဲးစံးထီၣ်ပတြၢၤဖဲန့ၣ် တဲကွဲးဝဲဒၣ်လၢကစၢ်ယွၤဧၢ, ဃုကွၢ်ယၤ, ဒီးသ့ၣ်ညါယသးတက့ၢ်. မၤကွၢ်ယၤဒီးသ့ၣ်ညါယတၢ်ဆိကမိၣ်တဖၣ်တက့ၢ်. ဒီးကျဲအအၢလၢယပူၤမ့ၢ်အိၣ်တအိၣ်လဲၣ်န့ၣ်. အဃိန့ၣ် ပဘၣ်ဃ့လၢယွၤသးစီဆှံကလီၣ်ဖျါထီၣ်န့ၢ်ပှၤ တၢ်အိၣ်ဒံးတမံၤမံၤဒၣ် ဃိထံကွၢ်ပသးနီၤ, တဘျီတခီၣ်န့ၣ် ပတသ့ၣ်ညါလီၤပသးဘၣ်. နနၢ်ဒ့န့ၣ် နကွၢ်လီၤဖျါ နကွၢ်တဖျါဘၣ်. ပှၤလၢတၢ်ချၢကွၢ်နၤဖျါ တဘျီလၢ အဃိန့ၣ် နီၢ်ဒီမါဝၤခံဂၤန့ၣ် ဂ့ၤက့ၤ နကွၢ်ဟုၣ်လီၤသး. တဘျီကီ ပတသ့ၣ်ညါလီၤသးဘၣ်, ပမၤကမၣ်မတၤလဲၣ်န့ၣ် ပှၤလၢတၢ်ချၢအီၤဒီး ထံၣ်သ့ၣ်ညါဝဲနီၤ. ဘၣ်ဆၣ်ဒီး ဖဲအံၤန့ၣ် အဝဲဒၣ်သံကွၢ်ကစၢ်ယွၤ လၢသံကွၢ်ယွၤသးစီဆှံလၢကဃိကွၢ်ဝဲဒၣ်နသးပူၤန့ၣ် တၢ်အိၣ်တမံၤမံၤဧါ. မ့ၢ်အိၣ်န့ၣ်န့ၣ် ကိးဟါဒဲးန့ၣ်န့ၣ် ဒုးသ့ၣ်ညါကစၢ်ယွၤ, အၢၣ်လီၤအီလီၤနတၢ်ကမၣ် ဃ့ပျၢ်တၢ်ကမၣ်, ပီၢ်ယၢ်လီၤသးကိးနၤဒဲး ကိးနၤဒဲး. အဝဲ နမ့ၢ်အိၣ်လီၤကန့ၣ် ဘျီဃီနအိၣ်လီၤကန့ၣ် နတသ့ၣ်ညါလီၤနတၢ်ကမၣ်ဘၣ်, လီၤတနံၤညါနလဲၤအ့စ့, နမ့ၢ်သံကွၢ်ကစၢ်ယွၤဃိထံန့ၣ်န့ၣ် ဘၣ်သ့ၣ်သ့ၣ် အကဟဲပၢၢ်ထီၣ်, ဟဲပၢၢ်ထီၣ်ကအိၣ်, နတၢ်ပာ်သူၣ်ပာ်သးလၢ အတလိၤလိာ်သးဒီးကစၢ်ယွၤကလုၢ်ကထါဘၣ်အိၣ်, နတၢ် နကတိၤကမၣ်ဘၣ်ပှၤအိၣ်, နစၢဃာ်ဒံးပှၤတၢ်ကမၣ်အိၣ်ဒံးတဂၤဂၤလၢအပူၤကွံာ်, ပတသ့ၣ်ညါဘၣ်, နဃ့လၢကစၢ်ယွၤကလီၣ်ဖျါထီၣ်န့ၢ်နၤ, ဒီးပျၢ်ဝဲအတၢ်ကမၣ်, ဖဲအဆၢဖိ 12 န့ၣ်နီၤ, ပျၢ်ကွံာ်ဘၣ်တၢ်လၢပမၤကမၣ်ဘၣ်နၤ ဒ်ပပျၢ်ကွံာ်တၢ်ကမၣ်လၢပှၤအဂၤမၤဘၣ်ပှၤတဖၣ်နီၤ. ပဃ့လၢကစၢ်ယွၤကပျၢ်ကွံာ်ပတၢ်ကမၣ် ဒ်သိးပပျၢ်ပှၤတၢ်ကမၣ်. အဃိန့ၣ် ပမ့ၢ်စၢဃာ်ဒံးပှၤန့ၣ် တၢ်ကမၣ်ဒီး ပဃ့လၢကစၢ်ယွၤပျၢ်ပတၢ်ကမၣ်လၢကီဝဲန့ၣ်, လၢတၢ်အဲၣ်ခါန့ၣ်အဃိန့ၣ် ဃ့လၢယွၤသးစီဆှံကလီၣ်ဖျါထီၣ်တၢ်အိၣ်ဒံးတမံၤမံၤလၢနသးကံၢ်ပူၤနီၤ. အဃိန့ၣ် ကစၢ်ယ့ၣ်ၡူးခရံာ်သိၣ်လိဝဲ ဘၣ်ထွဲဒီးတၢ်ထုကဖၣ်နီၤ. လၢဆၢဖိ 11, ပက့ၤဖးခိၣ်ခံလၢ 11 မ့ၢ်က 12 နီၤ, ခဲက့ၤကဒါလၢ 11, 11 န့ၣ်န့ၣ် တနံၤဘၣ်တနံၤ အတၢ်အီၣ်လၢပဒိးန့ၢ်ဘၣ်အလီၢ်အိၣ်န့ၣ် ဟ့ၣ်လီၤဘၣ်ပှၤတနံၤအံၤတက့ၢ်နီၤ. လၢကိၤလၤဝါကျိာ်န့ၣ် Give us today our daily bread နီၤ, ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤဘၣ်ပှၤ. အဃိန့ၣ် ပဘါထုကဖၣ်ဒိၣ်ဝံၤလၢကၠီလံနီၤ, ပဃ့လၢတၢ်ဘၣ်ကစၢ်ယွၤသး မ်လၢအပှဲၤထီၣ်တၢ်အိၣ်မူပူၤနီၤ. ဝံၤမးလၢတၢ်လၢနလိၣ်မတၤလဲၣ်န့ၣ် နဃ့သ့ဧါ, နဃ့သ့နီၤ, ကစၢ်ယွၤအဲၣ်ဝဲ ကစၢ်ယွၤဘၣ်သးဝဲဒၣ်နီၤ, ဃ့တၢ်တမံၤမံၤနီၤ, ဘၣ်မနုၤဃိလၢနတန့ၢ်ဘၣ်လဲၣ် ခီဖျိလၢနတန့ၢ်ဃ့ဘၣ်နီၤ. အဃိန့ၣ်ဃ့တၢ်လၢနလိၣ်ဘၣ်လၢနတၢ်အိၣ်မူပူၤနီၤ. မ့မ့ၢ်မိၢ်ပၢ်န့ၣ် ဃ့ဘါထုကဖၣ်လၢဖိလံၤဂီၢ်ကိးနံၤဒဲးနီၤ လၢကအိၣ်မူဒိၣ်လၢတၢ်အဲၣ်ယွၤပျံၤယွၤနီၤ တၢ်ဒိကနၣ်ကစၢ်ယွၤနီၤ ကတိၤထဲတံၤသကိးလၢအဂ့ၤနီၤ ဃ့နီၤ နလိၣ်မတၤလဲၣ်နီၤ နဃ့သ့လီၤနီၤ လၢနတၢ်အိၣ်မူပူၤကယဲၢ်တၢ်လၢနလိၣ်န့ၣ် နတဲပၠးအီၤတလိၣ်မဲာ်ဆှးဘၣ်နီၤ နမ့ၢ်ကဲမုၣ်ကနီၤဖိသၣ်ခွါနီၤ နတၢ်အဲၣ်တီတအိၣ်ဒံးဘၣ် နဃ့သ့လီၤတလိၣ်မဲာ်ဆှးဘၣ်နီၤ ကစၢ်ယွၤ တလိၣ်မဲာ်ဆှးကစၢ်ယွၤဘၣ်နီၤ ကစၢ်ယွၤန့ၣ် အဝဲဖျီ ပှၤလၢတ့ဖျီဝဲဒၣ်ပှၤဟီၣ်ခိၣ်ဖိဆိကတၢၢ်န့ၣ် ဆိကတၢၢ်တတွဲန့ၣ်န့ၣ် ကစၢ်ယွၤလီၤနီၤ အဝဲဒၣ်တၢ်တ့တၢ်ဖျီခီၣ်ထံးခီၣ်ဘိဟဲလၢကစၢ်ယွၤလီၤနီၤ ပျဲအိၣ်ဝဲဒၣ် နီၣ်ဂံၢ်အုးဒီးစီၤအၤဒၣ်နီၤ ပာ်ဖှိၣ်ဝဲတပူၤဃီ အဃိန့ၣ် နဃ့သ့လီၤနီၤ နလီၢ်ကီတၢ်အဲၣ်တီကလဲၣ်နီၤ နဃ့ကစၢ်ယွၤ လၢနတၢ်အိၣ်ဖှိၣ်ပူၤ နဃ့ လၢပှၤကဟဲမၤစၢၤနၤ ဒ်သိးလၢကစၢ်ယွၤဘီမုၢ်ကလဲၤထီၣ်အဂီၢ် တၢ်လၢနလိၣ်တမံၤမံၤလၢနတၢ်အိၣ်မူပူၤဃ့ ဃ့တၢ်ဖံးတၢ်မၤ တမံၤမံၤ ဘျီဒ်န့ၣ် ဖဲလူၤကၣ်ခိၣ် 21 ဆၢဖိ 36, 21 ဆၢဖိ 36, ကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ပှၤလၢဆိးသီဒီးဘါထုကဖၣ်သုဝဲထီဘိ, ဒ်သိးသုကအိၣ်ဒီးတၢ်ဂံၢ်တၢ်ဘါလၢကလဲၤခီဖျိတၢ် လၢအကမၤအသးတဖၣ်အံၤခဲလၢာ်ဂ့ၤဂ့ၤဘၣ်ဘၣ်, ဒီးလၢသုကဆၢထၢၣ်လၢပှၤကညီဖိခွါအမဲာ်ညါအဂီၢ်န့ၣ်လီၤ. ဘျီဒု မးသဲ 26 ဆၢဖိ 41 န့ၣ်, ဆိးသီဒီးဃ့ဘါထုကဖၣ်ယွၤ, ဒ်သိးသုသုတလီၤဃံၤလၢတၢ်လ့ပစီအဃိတဂ့ၤန့ၣ်တက့ၢ်. သးအဂံၢ်အဘါမ့ၢ်ဆူၣ်သနာ်က့ နီၢ်ခိအဂံၢ်အဘါစၢ်ဝဲလီၤ. ဘၣ်မနုၤအဃိ ဖဲန့ၣ် ကစၢ်ယ့ၣ်ၡူးခရံာ်ဘၣ်တဲလၢသးအဂံၢ်အဘါန့ၣ်ဆူၣ်, မနုၤအံၤလၢနီၢ်ခိဒီးဂံၢ်အဘါစၢ် တၢ်လၢပမိၢ်ပှၢ်န့ၣ် အဝဲဒၣ်အိၣ်သၢကထြၢ ပှၤသ့ၣ်ညါကိးဂၤဒဲးလီၤ. အဃိန့ၣ် လၢအချၢကတၢၢ်တကထြၢန့ၣ်န့ၣ် မ့ၢ်ဝဲဒၣ်ပနီၢ်ခိ, မ့မ့ၢ်လၢပသးပူၤန့ၣ် အဂံၢ်ဆူၣ်, ပသးပူၤန့ၣ်န့ၣ် သ့ၣ်ညါတၢ်တခါန့ၣ် တအဲၣ်ဒိးမၤဘၣ်. ပှၤတနီၤန့ၣ် လၢသးပူၤန့ၣ် ဆူၣ်ဒၣ်အံၤ သ့ၣ်ညါတၢ်ဂီၤမူတခွဲန့ၣ် တကြၢးကွၢ်ဘၣ်, တကြၢးကွၢ်ဘၣ်. ဘၣ်သ့ၣ်ကပာ်ဒီးတၢ်ဘၣ်အၢဘၣ်သီခွဲးဧါ. နာ်က့လၢနီၢ်ခိဟီဒုန့ၣ်န့ၣ် ကၢ်နီၤ စုဟီဒုလဲၤဆီၣ်ဂၤဒီး လဲၤဆီၣ်ဒီးတၢ်ဂီၤမူတခွဲးန့ၣ် ဘၣ်မနုၤအဃိလဲၣ် ခီဖျိလၢ ပှၤတဆိးသီဒီးဃ့ဘါထုကဖၣ်ဘၣ်. သတူၢ်ကလာ်လၢနပတုာ်ဝဲဒၣ်နတၢ်ရ့လိာ်သးဒီးကစၢ်ယွၤ နတၢ်ဆိးသီ နတၢ်ရ့လိာ်သးဒီးကစၢ်ယွၤခီဖျိတၢ်ထုကဖၣ်မ့ၢ်ဂ့ၤ တၢ်ဖးကလုၢ်ကထါမ့ၢ်ဂ့ၤန့ၣ်နီၤ နသးဒုကဆူၣ်ဒံးမ့ၢ်န့ၣ် လၢနီၢ်သးတပၤန့ၣ် လၢနီၢ်ခိဘၣ်န့ၣ် ကစၢ်လီၤကစၢ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ် ဟ့ၣ်ပလီၢ်ဝဲလၢဆိးသီဃ့ဘါထုကဖၣ် ဒ်သိးပသုတလီၤဃံၤလၢတၢ်လ့ပစီအဃိတဂ့ၤ. သုထံၣ်လၢတၢ်ရ့လိာ်သးဒီးကစၢ်ယွၤခီဖျိ တၢ်ထုကဖၣ် တၢ်ဖးကလုၢ်ကထါရ့ဒိၣ်ထဲထဲလဲၣ်. ဒီးအဝဲဒၣ် ဖဲဆၢဖိ 36 မုၢ်ကန့ၣ်နီၤ လူၤကၣ် 21 ဆၢဖိ 36 န့ၣ် တဲဝဲဒၣ် ဆိးသီဒီးဘါထုကဖၣ်သုဝဲထီဘိဒ်သိး သုကအိၣ်ဒီးတၢ်ဂံၢ်တၢ်ဘါလၢသုကလဲၤခီဖျိတၢ်. အဃိန့ၣ် ပှၤလၢမ့ၢ်တဘါထုကဖၣ်ဘၣ်ဒူၣ်န့ၣ် အဝဲဒၣ်မံခ့နီၤ ကဲပှၤလၢမံခ့ တအိၣ်ဒီးတၢ် နမ့ၢ်ဘါထုကဖၣ်န့ၣ်န့ၣ် ဒ်သုကဒိးန့ၢ်ဘၣ်တၢ်ဂံၢ်တၢ်ဘါလၢသုကလဲၤခီဖျိတၢ်. မ့မ့ၢ်ပှၤလၢတဘါထုကဖၣ်နီတဘျီဘၣ်ဒီး တၢ်ဂံၢ်တၢ်ဘါတအိၣ်ဘၣ်, ဒီးကၢ်လီၤကၢ်လီၤ လဲၤခီဖျိတၢ်ကီလၢ တကးဒံးဘၣ် လၢနီၢ်ခိတပၤကၢ်လီၤကၢ်လီၤလၢလဲၤခီဖျိဘၣ်တၢ်လ့ပစီ မတၤတန့ၢ်ဘၣ်. အဃိန့ၣ် ဘါထုကဖၣ်ထီဘိ ရ့လိာ်သးဒီးကစၢ်ယွၤထီဘိနီၤ ကစၢ်ယွၤတဘၣ်သးဝဲဒၣ်လၢပကလဲၤလၢတၢ်လ့ပစီအပူၤဘၣ်. ကစၢ်ယွၤဘၣ်သးဝဲဒၣ်လၢ အဖိအလံၤန့ၣ် ကပှဲၤဒီးတၢ်ဂံၢ်တၢ်ဘါဒီးလဲၤခီဖျိတၢ်န့ၣ်ခဲလၢာ်. အဃိန့ၣ်န့ၣ် အကဲလၢပဂီၢ်လဲၤလဲလီၤ ကစၢ်ယွၤသ့ၣ်ညါဝဲအဃိန့ၣ် ကစၢ်ယွၤဘၣ်သးဝဲဒၣ်လၢပကဘၣ်ကတိၤတၢ်ဒီးရ့လိာ်သးဒီးထီဘိ. ဘျီန့ၣ် ပဘၣ်ဃ့စ့ၢ်ကီးဒီးလၢကစၢ်ယွၤကဆှၢလီၤတၢ်မၢဖိ, ဖဲလံာ်လူၤကၣ်ခိၣ် 10 ဆၢဖိ 2 န့ၣ်, အဝဲဒၣ်စံးဘၣ်အဝဲသ့ၣ်, ဘုလၢတၢ်ကဘၣ်ကူးအီၤအိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးပှၤမၤတၢ်ဖိလၢအကကူးထီၣ် အကကူးဒီးထၢဖှိၣ်တၢ်န့ၣ်အိၣ်ဝဲစှၤဒိၣ်မးလီၤ. ဃ့ထုကဖၣ်လၢကူးဘုအကစၢ်လၢအကဆှၢလီၤပှၤမၤတၢ်ဖိတဖၣ် ဒ်သိးအကကူးဒီးထၢဖှိၣ်က့ၤအဝဲအဘုတဖၣ်အဂီၢ်န့ၣ်တက့ၢ်. ဃ့လၢကစၢ်ယွၤကဆှၢလီၤ တၢ်မၢဖိနီၤ, ယွၤတၢ်မၢဖိလၢနသဝီပူၤ, လၢနဝ့ၢ်ပူၤ, လၢနတၢ်ဖံးတၢ်မၤလီၢ်, လၢနတၢ်အိၣ်ဖှိၣ်ပူၤ, လၢနထံနကီၢ်, လၢနခိၣ်နနၢ်အကျါ, ဃ့လၢကစၢ်ယွၤကဆှၢလီၤအါထီၣ်နီၤ, တၢ်ဝဲန့ၣ်နဃ့သ့. ဘျီဒုဖဲလူၤကၣ် 6 ဆၢဖိ 28 န့ၣ်, ဆိၣ်ဂ့ၤပှၤသ့ၣ်တဖၣ်လၢအဆိၣ်အၢသု, ဒီးဃ့ဘါထုကဖၣ်တၢ်လၢပှၤမၤအၢမၤသီသုတဖၣ်အဂီၢ်တက့ၢ်. ဃ့နီၤ, ပှၤလၢအဆိၣ်အၢနၤ, အကတိၤအၢနၤ, မၤအၢမၤသီနၤ, မၤဟးဂီၤနမံၤနသၣ်နီၤ, ဟဲမၤလံၣ်မၤလီအီၣ်နၤ, တဲအီၣ်နဂ့ၢ်နီၤ, ကူၣ်နၤဒ်သိးလၢနက ဒ်သိးပှၤကဟီဟးထီၣ်ကွံာ်နၤလၢတၢ်မၤနီၤ, ပှၤလၢဟဲဃ့လိာ်နစ့တဟ့ၣ်က့ၤနၤစ့ဘၣ်နီၤ, ပှၤတဒူၣ်န့ၣ် ဘါထုကဖၣ်လၢအဝဲသ့ၣ်အဂီၢ်နီၤ, ဆိၣ်ဂ့ၤပှၤသ့ၣ်တဖၣ်န့ၣ်နီၤ, ကစၢ်ယ့ၣ်ၡူးခရံာ်တဲဒၣ် ဆိၣ်ဂ့ၤပှၤသ့ၣ်တဖၣ်န့ၣ်နီၤ, ဘါထုကဖၣ်လၢအဝဲသ့ၣ်အဂီၢ်, ပှၤဒူၣ်န့ၣ် ပဘါထုကဖၣ်လၢအဂီၢ်သ့စ့ၢ်ကီးနီၤ. ဘျီဒု 1 တံၤမသ့း 2 ဆၢဖိ 1 တုၤလၢ 2, မ့မ့ၢ်ဒ်န့ၣ်ဒီး အဆိကတၢၢ်န့ၣ် ယသဆၣ်ထီၣ်သုခံလၢသုကသကွံၢ်ကညးတၢ်, ဘါထုကဖၣ်တၢ်, ဃ့တၢ်လၢပှၤဂၤအဂီၢ်, ဒီးစံးထီၣ်ပတြၢၤကစၢ်ယွၤလၢပှၤခဲလၢာ်အဂီၢ်, လၢစီၤပၤတဖၣ်အဂီၢ်ဒီးပဒိၣ်ပပှၢ်ခဲလၢာ်အဂီၢ်, ဒ်သိးပကအိၣ်မူဘၣ်ခုၣ်ခုၣ်မုာ်မုာ်လၢတၢ်ယူးယီၣ်ကစၢ်ယွၤဒီး လၢတၢ်လီၤယူးယီၣ်ပာ်ကဲလၢကျဲကိးဘိဒဲးအပူၤအဂီၢ်န့ၣ်လီၤ. ပဃ့လၢပကစၢ်အဂီၢ်လံန့ၣ် ပဘၣ်ဃ့စ့ၢ်ကီးပှၤဂၤအဂီၢ်, ပှၤလၢပခိၣ်ပဃၢၤအဂီၢ်, သုသ့ၣ်ညါလီၤသုဘၣ်ဃ့မတၤအဂီၢ်လဲၣ်. ဘျီဖဲတဲဒၣ် ဃ့စ့ၢ်ကီးလၢ စီၤပၤတဖၣ်အဂီၢ် ပဒိၣ်ပပှၢ်ခဲလၢာ်, ပဘၣ်ဃ့ဘါထုကဖၣ်ဃုာ်ဒီးလၢ ပဒိၣ်ပပှၢ်ခိၣ်နၢ်အဂီၢ်, ဒ်သိးလၢ ကပၢတၢ်မုာ်မုာ်ခုၣ်ခုၣ် ကပၢတၢ်တီတီလိၤလိၤနီၤ, ဒ်သိးပကအိၣ်မူဘၣ်ခုၣ်ခုၣ်မုာ်မုာ်နီၤ. ဘၣ်မနုၤဃိလၢခဲအံၤ တၢ်လီၢ်အါမးလၢပတအိၣ်မူဘၣ်ခုၣ်ခုၣ်မုာ်မုာ်န့ၣ် ကမ့ၢ်ခီဖျိလၢပှၤခရံာ်ဖိ တဘါထုကဖၣ်အါဒံးဘၣ်. ပှၤခရံာ်ဖိမျးကယၤစှၤလီၤလၢဘါထုကဖၣ်လၢခိၣ်နၢ်ပဒိၣ်အဂီၢ်, ဃ့ဘါထုကဖၣ်လၢခိၣ်နၢ်ပဒိၣ် ကၠီၤလိၣ်ကၠီၤပၤအဂီၢ်လၢ ကပၢတၢ်လၢတၢ်တီတၢ်လိၤ ကပၢတၢ်မုာ်မုာ်ခုၣ်ခုၣ်, တၢ်နီၢ်ကီၢ်န့ၣ်န့ၣ် အဝဲဒၣ်အအိၣ်လၢပှၤခရံာ် အိၣ်လၢကစၢ်ယွၤဖိလံၤစုပူၤလိၤလီၤနီၤ, ဟီၣ်ခိၣ်ချၢတဖျၢၣ်အံၤနီၤ, အဝဲဒၣ်ပှၤခရံာ်ဖိကိးဂၤဒဲးမ့ၢ်သးတဖျၢၣ်ဃီဒီးဘါထုကဖၣ်ကအံၤကိးဂၤဒဲးန့ၣ် တၢ်မုာ်တၢ်ခုၣ်ကအိၣ်ထဲထဲလဲၣ်နီၤ, လၢဟီၣ်ခိၣ်ချၢအံၤနီၤ, လၢပသဝီပူၤမ့ၢ်ဂ့ၤ, လၢပကၠိမ့ၢ်ဂ့ၤ, လၢပတၢ်မၤလီၢ်မ့ၢ်ဂ့ၤနီၤ, ပဃ့ ဃ့လၢပခိၣ်နၢ်အဂီၢ်နီၤ. အဝဲန့ၣ်တနီၤအကျါ ဘၣ်ထွဲဒီးတၢ်ထုကဖၣ်နီၤ, ဒီးဟဲတဲထွဲစ့ၢ်ကီးဒီးလၢ တၢ်ဘၣ်မနုၤဃိလၢအရ့ဒိၣ်လဲၣ်လၢပဘၣ်ရ့လိာ်သးဒီးကစၢ်ယွၤ လဲၤတၢ်ဒီးကစၢ်ယွၤ ခီဖျိတၢ်ထုကဖၣ်လၢမ့ၢ်ဒၣ်တၢ်ကတိၤတၢ်ဒီး ဒီးခီဖျိတၢ်ဖးကလုၢ်ကထါ တၢ်ဖးဒၣ်လံာ်ပရၢလၢအဟ့ၣ်လီၤပှၤနီၤ. တဂီၤညါတဲဘၣ်စၢၤပှဲၤပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.